ကဲ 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 ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး တနံၤညါအံၤ တဟါညါ ပဟဲတိၢ်နီၣ်လီၤသးလၢအသီတဘျီဒီးလံနီၤ. ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပျးဂုာ် တမူတကိးမုၢ်ဂၤဖးတ့ၢ် ဖံဖံဖုဖု ကိးဒံနီၢ်ဂၤဒဲး ဒီးလၢနတဲတၢ်တဲဖိလၢအသီတဖျၢၣ်ဒီးနီၤ, တၢ်လၢနတဲတၢ်တဲတဖျၢၣ်အံၤ ယုၢ်ဝဲဒၣ်မံၤလၢတဲ ကၠီဖိၣ်ဃဲနီၤ, ကၠီဖိၣ်ဃဲလၢအနီၢ်ဖှီၣ်နီၢ်ယာ်တၢ်ဒီးနတဲ ပှၤဒူဖိပှၤသဝီဖိလၢနီၤ ကွၢ်တလီၤနီၤ, ဒီးမ့ၢ်တၢ်တဲဖိတဖျၢၣ်ဒံးနီၤ, အဂ့ၢ်အကျိၤဒီးကမၤသးကၢ်လဲၢ်ကၢ်လီၢ်န့ၣ်ဒီးနီၤ ပတသ့ၣ်ညါဘၣ်, တမံၤဂ့ၤတမံၤဂ့ၤန့ၣ်နီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲကၠီဖိၣ်ဃဲလၢအနီၢ်ဖှီၣ်နီၢ်ယာ်တၢ်ဒီး ပှၤဒူဖိပှၤသဝီဖိလၢကွၢ်တလီၤဒုးနီၤ အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီဒုးနီၤ အိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုးနီၤ ပှၤဟံၣ်ခိၣ်ပှၤဃီခိၣ်ဒီးနတဲအိၣ်ညီဒီဒူၣ်ဒီထၢညါ, ဒ်သိးလၢနတဲသဝီတဖျၢၣ်န့ၣ်အပူၤဒီးအိၣ်ဝဲဒၣ်ဒီးနတဲ ပှၤတၢ်အိၣ်ပှၤတၢ်ယၢၤဒုးအိၣ်နီၤ, ပှၤနီၢ်ဖှီၣ်ပှၤနီၢ်ယာ်ဒုးအိၣ်ဒီး တၢ်လၢသဝီတဖျၢၣ်န့ၣ်အပူၤန့ၣ်နီၤ, ဒ်သိးလၢပှၤဒူဖိပှၤသဝီဖိဖဲန့ၣ်သ့ၣ်တဖၣ်န့ၣ်ဒုး အါတက့ၢ်လၢနတဲမၤအီၣ်ခုးမၤအီၣ်သံဒုးတနီၤ, မၤအီၣ်စ့မၤအီၣ်နၤဒုးတနီၤ, ဒီးတနီၤနီၤန့ၣ်ဒီးမၤအီၣ်ဝဲဒၣ်လၢ နတဲတၢ်ဒိးတၢ်လၣ်နီၤ, ဘၣ်တနီၤနီၤန့ၣ်ဒီးသူၣ်ဆါအီၣ်ဝဲဒၣ်လၢ နတဲဒ်သိးလၢတၢ်တံၢ်တၢ်ဘိ, ပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ်န့ၣ် အါတက့ၢ်လၢမၤတၢ်နတဲဂၤမံၤဂၤမံၤနီၤ, ဂၤမံၤဂၤမံၤ, ဒ်သိးလၢနတဲသဝီတဖျၢၣ်န့ၣ်အပူၤန့ၣ်နီၤ, အိၣ်ဒီးဝဲဒၣ်ဒီးနတဲပှၤဒီမိၢ်ဂၤခံဂၤအံၤ, ပှၤဒီမိၢ်ဂၤခံဂၤန့ၣ်နီၤ တမ့ၢ်လၢအထီၣ်ပှၢ်ဒုးယံာ်ဒံးဘၣ်နီၤ, အထီၣ်ပှၢ်ဒုးနီၤ ကန့ၢ်ဖဲလၢနတဲ 2 လါ 3 လါတီၢ်ပူၤလီၤနီၤ. တၢ်လၢပှၤဒီမိၢ်ဂၤခံဂၤန့ၣ်ဟီန့ၣ်နီၤ အသုသ့ၣ်နီၤ မၤအီၣ်ဝဲဒၣ်လၢနတဲ တၢ်လုၢ်အီၣ်နီၢ်ခိသးသမူန့ၣ်နီၤ မၤအီၣ်ဝဲဒၣ်လၢနတဲစံာ်ဖိလၢနၤဖိလီၤနီၤ. ဖဲလၢနတဲအဝဲထီၣ်ပှၢ်ဝဲဒၣ်ဖဲန့ၣ်ဒုး တယံာ်အတမီၢ်န့ၣ် ဒ်သိးလၢနတဲအမါန့ၣ် အဝဲဒၢထီၣ်ဝဲဒၣ်လံနီၤ. ဖဲလၢအမါဒၢထီၣ်ဆၢကတီၢ်န့ၣ် အဝၤန့ၣ်ဟီန့ၣ်နီၤ တအဲၣ်ဝဲဒၣ်လၢနတဲအမါန့ၣ်ဒုးနီၤ ဖံးတၢ်မၤတၢ်ဘၣ်. အဝၤန့ၣ်ဒီးလဲၤဖံးတၢ်လဲၤမၤတၢ်လၢနတဲ လၢဃုာ်ပူၤလၢသံၣ်ပူၤန့ၣ်နီၤ အဝၤန့ၣ်ဒီး မၤအီၣ်စ့မၤအီၣ်နၤဒီးနတဲနံၣ်တဘၣ်ဒီးနီၤ အဝၤန့ၣ်ဒုးအတၢ်သံနီၤ. အဝၤသံတဘျီညါန့ၣ်ဝဲန့ၣ် အိၣ်တ့ၢ်က့ၤဝဲဒၣ်လၢအမါတၢ်န့ၣ်နီၤ ဒီးဟုးဖၢတဖျၢၣ်နီၤ. အိၣ်တ့ၢ်က့ၤဝဲဒၣ်ဒီးဟုးဖၢတဖျၢၣ်န့ၣ်နီၤ ကမၤအီၣ်စ့နီၤ မၤအီၣ်ဝဲဒၣ်မၤအီၣ်ဝဲတသ့ဘၣ်နီၤ. တၢ်လၢအစ့အနၤတဘ့ၣ်န့ၣ်ဒီး ဘၣ်အိၣ်လီၤဃီက့ၤဝဲဒၣ်ကန့ၣ်နီၤ ဒ်သိးလၢအမါတၢ်န့ၣ်နီၤ အဝဲဒၢထီၣ်ဝဲဒၣ်အဖိဆၢကတီၢ်န့ၣ်နီၤ ဆၢကတီၢ်ဖဲန့ၣ်ဒုး ပှၤဒူဖိပှၤသဝီဖိလၢအိၣ်ဝဲဒၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်ဒုးနီၤ အဝဲသုသ့ၣ်န့ၣ်ဒီး မၤအီၣ်စ့မၤအီၣ်နၤန့ၣ်ဒီး တဒ်သိးလၢညါလၢၤဘၣ်နၤ. မၤအီၣ်စ့မၤအီၣ်နၤန့ၣ်နီၤ ဘုဖိတဂ့ၤလၢၤဘၣ် ဒီးဟုဖိတဂ့ၤလၢၤဘၣ်. ဘၣ်ဃးလၢနီၤ သူၣ်အီၣ်ဖျးအီၣ်တၢ်သ့ၣ်ဒုးတဂ့ၤလၢၤဘၣ်နၤ အ့ဟ့နီၤ. ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးတဲလိာ်သး တၢ်တခါဒုးတၢ်လးလဲနၤဒီး လၢခံလၢညါဒီးနီၤ ပမၤအီၣ်ခုးပမၤအီၣ်သံဒီး ဘုဖိဟုဖိဒီးဂ့ၤဒီး ပသူၣ်အီၣ်တၢ်ဒိးတၢ်လၣ်မ့ၢ်ဂ့ၤဒီး ပသူၣ်အီၣ်န့ၣ်ဒီးပှၤအံၤနီၤ တဘၣ်လိၣ်တဲလၢၤဘၣ်. တၢ်ဒိးတၢ်လၣ်ဒုးဂ့ၤမးနီၤ ဒီးဖဲတၢ်တနံၣ်တၢ်ခံနံၣ်အတီၢ်ပူၤဒုး မ့ၢ်အလိၣ်ယဲၢ်သးကလဲၣ်နၤနီၤ. ပှၤနီၤတဘျီညါန့ၣ် ပှၤဒူဖိပှၤသဝီဖိန့ၣ်တဲအသးအ့ဟ့တၢ်ဒုး မ့ၢ်အလိၣ်လၢပှၤဒီမိၢ်ဂၤခံဂၤအံၤ အဝၤသံဝဲအီၤန့ၣ် အမါန့ၣ်ဒၢထီၣ်ဖဲအလီၢ်ခံန့ၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုးနီၤ ပဒွးတိၢ်ပယီၤဝဲဃဲးဃဲးလီၤနီၤ. ပဒွးတိၢ်န့ၣ်နီၤ ပဒွးတိၢ်ဘၣ်တဲဝဲ ပဒွးတိၢ်န့ၣ်ဒီး ပဖံးအီၣ်တၢ်ပမၤအီၣ်တၢ်န့ၣ်ဒီး ပတအီၣ်ဘၣ်ပတအီဘၣ်လၢၤဘၣ်. ကဲ မ့တမံၤမ့တမံၤန့ၣ်ဒီး ပကဘၣ်လဲၤတဲလၢဘၣ်ဃးလၢသဝီသးပှၢ်တထံၣ်ဧဲနီၤ. တထံၣ်ညါန့ၣ် ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဟီဒီး အဝဲလဲၤဝဲဒၣ်လၢနတဲသဝီသးပှၢ်အအိၣ်န့ၣ် အဝဲလဲၤဝဲဒၣ်လၢသဝီသးပှၢ်အအိၣ်န့ၣ်ဒီး ပှၤဝဲလဲၤတဲဒၣ်လၢနတဲဖါတံၢ်သဝီသးပှၢ်န့ၣ် ကဲ ဖါတံၢ်ဧၢ တမ့ၢ်ဘၣ် ပအိၣ်လၢဒူပူၤသဝီပူၤလၢညါဒီး တဲဝဲပဖံးအီၣ်တၢ်ပမၤအီၣ်တၢ်ဒီးပအီၣ်ဘၣ်ဒီးနီၤ. ပှၤဒ်သိးလၢနတဲဖိဒိၣ်မုၣ်ဒီးနီၤ အဝဲဒၢထီၣ်န့ၣ်ဒီးအဖိန့ၣ် မ့ၢ်ကဲလၢတၢ်ဝံတၢ်နါဟီဧါ, ခီမ့ၢ်လၢအဝဲဒၢထီၣ်န့ၣ် အဝၤသံန့ၣ်ဒီး ပဖံးအီၣ်တၢ်ပမၤအီၣ်တၢ်န့ၣ်ဒီး ပတအီၣ်ဘၣ်ပတအီဘၣ်လၢၤဘၣ်. မ့ၢ်အလိၣ်ယဲၢ်ကါန့ၣ်ဒုးနီၤ ပတသ့ၣ်ညါယဲၢ်ဘၣ် တဲဝဲ. သဝီသးပှၢ်န့ၣ်ဒုး တဲဝဲဒၣ်အဖိအလံၤန့ၣ် ကဲ မ့တမံၤမ့တမံၤဒီးနီၤ ခဲမုၢ်ဆ့ၣ်န့ၣ်နီၤ ပကိးအိၣ်ဖှိၣ်ဘၣ်ဃးလၢဒူဖိတဝီဖိတထံၣ်, ပကိးအိၣ်ဖှိၣ်မ့ၢ်ဝံၤဝဲန့ၣ်ဒီး ပကလဲၤဒွးပယါဝဲလၢ ဝံၤလမီဒ်မ့ၢ်အမ့ၢ်တပှၢ်တၢၢ်ဧါ, တမ့ၢ်တပှၢ်တၢၢ်ဘၣ်န့ၣ်ဒီး ပတဲလီၤတံၢ်ဒုးတသ့ဒံးဘၣ်နီၤ. လၢနတဲမုၢ်ဟါလီၤဝဲန့ၣ် သဝီသးပှၢ်န့ၣ်ဒီး အဝဲဒိထီၣ်ဝဲဒၣ်ကျိးလံ. အဝဲဒိထီၣ်ဝဲဒၣ်ကျိးန့ၣ်နီၤ ကျိ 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 ပှၢ်နီၤ ပှၤဒူဖိပှၤတဝီဖိန့ၣ်နီၤ လၢနၢ်ဟူဝဲဒၣ်သ့ၣ်တဖၣ်န့ၣ်ဒီး အဝဲဟဲအိၣ်ဖှိၣ်ဝဲဒၣ်နတဲကိးဒံးနီၢ်ဂၤဒဲးနီၤ. အဝဲဟဲအိၣ်ဖှိၣ်ဝဲဒၣ်ဖဲန့ၣ်ဝံၤတဘျီညါန့ၣ်နီၤ သဝီသးပှၢ်န့ၣ်ဒီး ဝဲတဲလီၤဝဲဒၣ်လၢအဖိအလံၤလံ ကဲ တမ့ၢ်ဘၣ် ဒူဖိတဝီဖိဧၢ, ခါကန့ၣ်ဒုးနီၤ ပှၤဒူဖိပှၤတဝီဖိဒီးဟဲတဲယၤဒီးအဂၤအါမး, တၢ်မ့ၢ်တၢ်နီၤ မ့တမံၤမ့တမံၤန့ၣ်ဒီး ပကဃုဆိတၢ်လီၤတံၢ်, ပဃုဆိတၢ်လီၤတံၢ်မ့ၢ်ဝံၤမးဒီး တဲဝဲဒီး ပမ့ၢ်ဘၣ်နီၣ်ဟးထီၣ်ကွံာ်လၢဖိဒိၣ်မုၣ်တၢ်န့ၣ်ဒီး ပကနီၣ်ဟးထီၣ်ကွံာ်အီၤ ဒီးခါကန့ၣ်နီၤ ပတသ့ၣ်ညါတၢ်လီၤတံၢ်ဒံးဘၣ်. အၢဒီးနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးဝဲတဲလီၤသးကန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ သဝီသးပှၢ်န့ၣ်နီၤ ကိးထီၣ်လိာ်သးဒီး ပှၤဒူဖိပှၤတဝီဖိဒုး အိၣ်ညီနတဲလွံၢ်ဂၤယဲၢ်ဂၤယဲၢ်နီၤ, ကိးထီၣ်လိာ်သးဒီးပှၤဒူဖိပှၤတဝီဖိလွံၢ်ဂၤယဲၢ်ဂၤန့ၣ် ကဲ ခါကန့ၣ်ဒုးတဲဝဲဒိၣ်ဖုဧၢနီၤ မ့တမံၤမ့တမံၤနီၤ ပကဘၣ်လဲၤဃုတရူးသရၣ်တဲဝဲ, ပကဘၣ်မၢဒ်သိးလၢနီၤ သရၣ်နီၤ အဝဲဒွးန့ၢ်ပှၤနီတထံၣ်နီၤ, သရၣ်နီၤ ဒွးတၢ်စၢမ့ၢ်ဟဲထီၣ်ကန့ၣ် တပှၢ်တၢၢ်န့ၣ်နတလိၣ်ဘၣ်, မ့ၢ်ဘၣ်ဃးလၢဖိဒိၣ်မုၣ်တၢ်နီၤ ပကနီၣ်ဟးထီၣ်ကွံာ်အီၤလီၤ. အၢဒီးနီၤ မ့မ့ၢ်ကန့ၣ်တကန့ၣ်ယါနီၤ ပှၤတထံၣ်ညါန့ၣ်ဒုး သဝီသးပှၢ်ဒီးနတဲဒီးအတမူတကိးသ့ၣ်တဖၣ်န့ၣ်ဒုး အဝဲလဲၤဝဲဒၣ်န့ၣ်နီၤ, အဝဲလဲၤလဲၤနီၤ အဝဲလဲၤတုၤလၢ ပှၤတဝီအိၣ်ဒီးဖဲန့ၣ်တဖျၢၣ်အံၤ, ဝဲလဲၤတုၤဝဲဒၣ်လၢပှၤတဝီအိၣ်ဒီးဖဲန့ၣ်တဖျၢၣ်န့ၣ် ဝဲလဲၤတဲဝဲဒၣ်ပှၤအံၤတဲဝဲ တမ့ၢ်ဘၣ်ဒိၣ်ဖု, နဲဒၣ်ဒီးနအိၣ်ဖဲဒူပူၤတဝီပူၤဒီးနီၤ ပှၤကညီလၢနီၤ အကဲတရူးသရၣ်ဖဲနဒူပူၤနတဝီပူၤဒုးတအိၣ်ယၤနၤ, အၢဒီးဒိၣ်ဖု ဖဲယဒူပူၤယတဝီပူၤနီၤ ဒ်သိးလၢပှၤကဲတရူးသရၣ်ဒုးအိၣ်မ့ၢ်တဂၤနၤတဲဝဲ, အိၣ်တဂၤန့ၣ်နီၤ ပှၤမ့ၢ်အိၣ်လၢဒၢးအိၣ်လၢလီၢ်ဒီးတဘျီတခီၣ်န့ၣ်ဒီး အဝဲဟးယံၤ အၢဒီးကဲ မ့တမံၤမ့တမံၤနီၤ နလဲၤဟ့ၣ်န့ၢ်ပယၤလၢအဟံၣ်လၢအဃီဒုးဒီးကသ့ယၤတဲဝဲ, လိၣ်ဝဲလဲၣ်နီၤ တဲဝဲဘၣ်ဃးလၢအဟံၣ်လၢအဃီန့ၣ်ဒုးနီၤ ပလဲၤဟ့ၣ်န့ၢ်ပယၤဒီးဒုးသ့ဝဲဒုးနီၤ, တထံၣ်ညါန့ၣ်နီၤ သဝီသးပှၢ်န့ၣ်ဒီး အဝဲပျးထီၣ်ဝဲဒၣ်လၢ တဲအဒိၣ်ဖုတၢ်န့ၣ်ခံန့ၣ်နီၤ, အဝဲပျးထီၣ်ဝဲဒၣ်အဒိၣ်ဖုတဂၤန့ၣ်အခံန့ၣ်ဝဲန့ၣ် ဒီးအဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤနီၤ လဲၤဝဲဒၣ်တုၤလၢ နတဲဖုသးပှၢ်လၢကဲသရၣ်နၤဒၢးန့ၣ်နီၤ, လဲၤကိးဝဲဒၣ်ဝ့ၢ်ဖု ဝ့ၢ်ဖု, ပှၤဒ်သိးလၢ နတဲသရၣ်န့ၣ်တၢ်ကိးဆၢဝဲဒၣ်န့ၣ် ကဲတၢ်လံ, တၢ်လိၣ်တၢ်ထးမ့ၢ်အိၣ်ဒီး တဲဝဲဟဲထီၣ်လၢဒၢးပူၤအံၤနီၤ ဟးကိးကၠိဒၣ်ကန့ၣ်တဂ့ၤနီၤ, ပှၤတထံၣ်ညါန့ၣ်ဒုး သဝီသးပှၢ်ဒီးနတဲဒၣ်ဒိၣ်ဖုသ့ၣ်တဖၣ်န့ၣ်ဒုး အဝဲလဲၤထီၣ်ဝဲဒၣ်န့ၣ်နီၤ, အဝဲလဲၤထီၣ်တုၤလၢ နတဲဖုသးပှၢ်အိၣ်တဘျီညါဒီး ဖုသးပှၢ်ကွၢ်လီၤဒၣ်လၢ နတဲသဝီသးပှၢ်မဲာ်န့ၣ်, ကဲ ဒီးတဲဝဲတမ့ၢ်ဘၣ်အံၤနၤတၢ်လံ, ဖုဘၣ်ထံၣ်ဘၣ်နၤနီတဘျီလဲၣ် တဲဝဲနအိၣ်နဟဲသဝီဖဲလဲၣ်နၤတဲဝဲ, အၢ သးဝဲဒၣ်နီၤ သးအိၣ်သးဟဲသဝီဒုးနီၤ လၢသဝီလၢအဂၤတဖျၢၣ်မးတဲဝဲ, ဒီးနဟဲလၢဖုအိၣ်ဒုးနီၤ ခါကန့ၣ်ဒုးနီၤ တၢ်လိၣ်တၢ်ထးအိၣ်တမံၤမံၤဧါ တဲဝဲဟဲလၢနအိၣ်ခါကန့ၣ်ဒုး တၢ်လိၣ်တၢ်ထးဒုးအိၣ်ဝဲတဲဝဲ, ဒီးတၢ်လိၣ်တၢ်ထးဒုးအိၣ်ဒီးမတၤဒုးလဲၣ်နၤ တမ့ၢ်ဘၣ်ဖုတဲဝဲ, ဒ်သိးလၢနီၤ ယဒူပူၤယသဝီပူၤဒုးခါကန့ၣ်ဒုးနီၤ အလီၢ်ကမၢလီၤကမၣ်ဒုးဒိၣ်မးတဲဝဲ, လီၢ်ကမၢလီၤကမၣ်ဒုးဒိၣ်မးနီၤ လၢအပူၤကွံာ်လၢ 5 နံၣ် 6 နံၣ်ဆၢကတီၢ်န့ၣ်ဒီး ဒ်သိးလၢယအိၣ်သဝီတဖျၢၣ်န့ၣ်ပူၤဒီး ပှၤဒူဖိပှၤတဝီဖိန့ၣ် ဖံးအီၣ်တၢ်မၤအီၣ်တၢ်န့ၣ်ဒုး အီၣ်ဘၣ်တဂ့ၤမးဖု, ခါကန့ၣ်န့ၣ်နီၤ မ့ၢ်ဘၣ်ဃးလၢတၢ်တဘျီညါန့ၣ် မ့ၢ်လိၣ်ယဲၢ်ကါလဲၣ်န့ၣ်နီၤ ဒူသဝီတဖျၢၣ်န့ၣ်ဒီး ပှၤဒူဖိပှၤသဝီဖိန့ၣ် ဖံးအီၣ်တၢ်မၤအီၣ်တၢ်န့ၣ်နီၤ တအီၣ်ဘၣ်တအီဘၣ်လၢၤဘၣ်တဲဝဲ. ပှၤတဘျီညါန့ၣ် ဒ်သိးလၢ တဲဖုသးပှၢ်န့ၣ်ဟီဒီးနီၤ ပှၤတၢ်တဲအီၤ တလိၣ်ဘၣ်တၢ်လံ, မ့တမံၤမ့တမံၤနီၤ ဖုနီၤကဒွးကွၢ်နၢ်တထံၣ် ဒ်သိးလၢ နတဲသဝီသးပှၢ်ဟီန့ၣ်နီၤ ဝဲတီထီၣ်ဝဲဒၣ်ပှဲၤန့ၣ် တီထီၣ်ဝဲဒၣ်ဒီးတဘျုးသဲးသၣ်ဒီးမီၤထူဒီးညါသိနီၤ, ဒီးထူဒီးမၤတၢ်လၢပှဲၤလီၤနီၤ ဝဲတီထီၣ်ဝဲဒၣ်ဝံၤတဘျီညါန့ၣ်နီၤ ဒ်သိးလၢနတဲဖုတၢ်န့ၣ်ဒီး တၢ်ဒွးန့ၢ်ဝဲဒၣ်န့ၣ် ဖုတၢ်န့ၣ်နီၤ ဝဲဒွးဒွးဒွးပှၢ်နီၤ ဒွးဝဲဒၣ်ဖဲန့ၣ်တကၠိဖိနီၤ, ဝဲဒွးဝဲဒၣ်ဖဲန့ၣ်တကၠိဖိန့ၣ် ဖု ဒ်သိးလၢဖုတၢ်န့ၣ်နီၤ အတၢ်ဆၢဒုးထီၣ်လံ ဖုတၢ်န့ၣ် တၢ်ဆၢထီၣ်တဘျီညါန့ၣ်နီၤ ဝဲတဲပျးဝဲဒၣ်လၢ နတဲတဝီသးပှၢ်န့ၣ် ဝဲတဲပျးဝဲဒၣ်လၢတဝီသးပှၢ်န့ၣ်နီၤ ပှၤအံၤတဲဝဲအဒုးနီၤ တဲဝဲတၢ်လံၤဧၢ ဖုဒုးနီၤ ဖုကတဲနၤလိၤလိၤနီၤ ဒ်သိးလၢနအိၣ်တဝီတဖျၢၣ်န့ၣ်အပူၤန့ၣ်ဒုးနီၤ ပှၢ်နီၤ အိၣ်လၢနတဲဖိဒိၣ်မုၣ်န့ၣ်အိၣ်တဂၤတဲဝဲ ဖိဒိၣ်မုၣ်န့ၣ်အိၣ်တဂၤန့ၣ်နီၤ မ့ၢ်ဘၣ်ဃးလၢဖိဒိၣ်မုၣ်တဂၤန့ၣ်ဒုး အဝဲမ့ၢ်ဟးထီၣ်က့ၤလၢနတဲ သဝီတဖျၢၣ်န့ၣ်အချၢမးလီၤနီၤ ဘၣ်ဃးလၢနဖံးအီၣ်ဒၣ်နမၤအီၣ်ဒၣ်န့ၣ်နီၤ ကလဲၤထီၣ်လဲၤထီ အဝဲမ့ၢ်အိၣ်ဖဲသဝီတဖျၢၣ်န့ၣ်အပူၤဒုးနီၤ နဖံးအီၣ်တၢ်နီၤ နမၤအီၣ်တၢ်န့ၣ်နီၤ တဲဝဲဒၣ်တလဲၤထီၣ်တလဲၤထီဘၣ်နီၤ ပှၤသရၣ်န့ၣ်သ့ၣ်နီၤ ဝဲဒွးတၢ်သ့ၣ်ဒုးနီၤ မ့ၢ်ဘၣ်တုၤလၢဘၣ်တုၤလီၤဒုးတကျၢၤဘၣ်နီၤ တုၤလၢသဝီသးပှၢ်န့ၣ်ဒီး ဝဲသ့ၣ်ညါဝဲဒၣ်တၢ်ဆၢဖဲန့ၣ်တဘျီဝဲန့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်လၢနတဲဖုတၢ်န့ၣ်နီၤ ဝဲစံးဘျုးဝဲစံးဖှိၣ်ဒၣ်ဖုတၢ်န့ၣ် ဝံၤတဘျီညါန့ၣ် ဝဲတဲဒၣ်ဖုန့ၣ် ဖုဧၢ ခါက့ၤန့ၣ်ဒီး တဲဝဲမ့ၢ်တမံၤမ့ၢ်တမံၤလီၤန့ၣ် သးကဘၣ်က့ၤဆိဒီးတထံၣ်ယၤဒီး အၢဒီးနီၤ မ့မ့ၢ်ကန့ၣ်ဒီးကန့ၣ်ယါ ပှၤတဘျီညါန့ၣ် ဒ်သိးလၢနတဲသဝီသးပှၢ်န့ၣ်နီၤ ဒီးအဒိၣ်ဖုသ့ၣ်တဖၣ်န့ၣ်ဒုးနီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢနတဲလၢအကစၢ်ဒူလၢအကစၢ်သဝီန့ၣ် တုၤလၢဝဲဟးက့ၤတုၤဝဲဒၣ်လၢအကစၢ်ဒူကစၢ်သဝီတဘျီညါန့ၣ် ဒီးအဝဲတဲလီၤဝဲဒၣ်လၢနတဲအဖိအလံၤန့ၣ် မုၢ်ဘၣ်လီၤန့ၣ် အဝဲကိးဖှိၣ်ဝဲဒၣ်အဖိအလံၤန့ၣ်နီၤ အဖိအလံၤဒီးဟဲအိၣ်ဖှိၣ်ဝဲဒၣ်ကိးဒံနီၢ်ဂၤဒဲးနီၤ တုၤလၢအဖိအလံၤဟဲအိၣ်ဖှိၣ်တဘျီညါန့ၣ်ဝဲန့ၣ် ဝဲတဲလီၤဒၣ်အဖိအလံၤလံ ကဲနီၤ ခါကန့ၣ်နီၤ မ့ၢ်ဘၣ်ဃးလၢ ဖိဒိၣ်မုၣ်လၢအဝၤတအိၣ်လၢၤဘၣ်တဂၤန့ၣ်နီၤ ပကဘၣ်နီၣ်ဟးထီၣ်ကွံာ်အီၤလၢ နတဲသဝီတဖျၢၣ်အချၢလီၤနီၤ ပမ့ၢ်တနီၣ်ဟးထီၣ်ကွံာ်အီၤလၢသဝီတဖျၢၣ်အချၢဘၣ်ဒီးနီၤ ပှၤန့ၣ်ဒုးနီၤ မ့ၢ်အိၣ်ဒံးဖဲဒူပူၤသဝီပူၤန့ၣ် ဒီးပဖံးအီၣ်တၢ်ပမၤအီၣ်တၢ်နီၤ တလဲၤထီၣ်တလဲၤထီဘၣ် အဝဲမ့ၢ်ဟးထီၣ်ကွံာ်လၢ နတဲသဝီတဖျၢၣ်အချၢမးလီၤ တဲဝဲပဖံးအီၣ်တၢ်ပမၤအီၣ်တၢ်ဒီးနီၤ ကလဲၤထီၣ်ကလဲၤထီလီၤနီၤ ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီးနီၤ ဝဲကွၢ်ဒၣ်လၢနတဲ ဒ်သိးဖိဒိၣ်မုၣ်နၤန့ၣ်နီၤ တမုာ်လၢၤဘၣ်နီၤ ဝဲကွၢ်ဝဲဒၣ်တမုာ်လၢၤဘၣ်န့ၣ် လၢမုၢ်ဆ့ၣ်ထီၣ်ဒီတဝီန့ၣ် ပှၤလဲၤနီၣ်စံၣ်ပှၤလဲၤနီၣ်ဟးကွံာ်လၢ ဘၣ်ဃးလၢနတဲဖိဒိၣ်မုၣ်နၤန့ၣ်နီၤ ဖိဒိၣ်မုၣ်နၤန့ၣ် ဒီးကစၢ်န့ၣ်နီၤ မၤတသ့မၤတဘၣ် ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်နီၤ ကဲဝဲဒၣ်လၢပှၤနီၢ်ဖှီၣ်ပှၤနီၢ်ယာ်န့ၣ် တုၤလၢပှၤနီၣ်စံၣ်အီၤတဘျီညါန့ၣ်ဝဲန့ၣ်နီၤ အကစၢ်န့ၣ်နီၤ ဘၣ်ဟးစံၣ်ဝဲဒၣ်န့ၣ်နီၤ ဟးစံၣ်နီၤ ကလဲၤအိၣ်ဖဲလဲၣ် ကက့ၤအိၣ်ဖဲလဲၣ်နီၤ ကစၢ်န့ၣ်နီၤ တယာ်တၢ်ဒုးတဘၣ်ဘၣ်နီၤ ပှၤတဘျီညါန့ၣ် တုၤလၢပှၤနီၣ်စံၣ်အီၤန့ၣ်နီၤ ဝဲဝံထီၣ်ဝဲဒၣ်ဒီး အတၢ်ဘိၣ်န့ၣ် ဒီးဝဲလဲၤဝဲဒၣ်လီၤနီၤ အဝဲလဲၤလဲၤဒုးသ့ၣ်ညါလၢၤဘၣ်နီၤ လဲၤတုၤဖဲလဲၣ်က့ၤတုၤဖဲလဲၣ်နီၤ ပှၤကစၢ်ဒီးတယာ်တၢ်ခိၣ်တၢ်ခံတဘၣ်ဘၣ်နီၤ ကစၢ်ကဲလၢနတဲလၢပိာ်မုၣ်လၢပိာ်မၢၤညါန့ၣ်နီၤ ပှၤအံၤတဘျီညါန့ၣ်နီၤ ဝဲဟးဝဲဒၣ်န့ၣ် အဝဲဟးဟးနီၤ ပှၤအံၤ တထံၣ်ညါန့ၣ်ဒုးတအီၣ်ဘၣ်မ့ၤတအီၣ်ဘၣ်ထံဘၣ်နီၤ လဲၤန့ၣ်ဟီဒုးနီၤ ဝဲဒၢးဒုးပှၢ်ထီၣ်ပၠးနီၤ ပှၤတဘျီညါန့ၣ် ဝဲဟးဟးဒီးဝဲတိၢ်ဒီးဝဲဒၣ်လၢ နတဲ ဖံသးပှၢ်န့ၣ်နီၤ အဒဲအိၣ်ဒီးဝဲဒၣ်ဖဲန့ၣ်တဖျၢၣ်ယဲ ဝဲတိၢ်ဒီးဝဲဒၣ်လၢဖံသးပှၢ်န့ၣ် အဒဲအိၣ်ဖဲန့ၣ်တဖျၢၣ်နီၤ တထံၣ်ညါန့ၣ် အဝဲလဲၤဃီၤဒၣ်လၢ နတဲဖံသးပှၢ်တၢ်န့ၣ်အိၣ်န့ၣ်နီၤ ဝဲလဲၤဃီၤဒၣ်လၢဖံသးပှၢ်တၢ်န့ၣ်အိၣ်န့ၣ်ဒီး ဝဲလဲၤကိးဒၣ်ဝ့ဖံ ဝ့ဖံ ဒ်သိးလၢဖံသးပှၢ်န့ၣ် ဒီးဝဲကွၢ်လီၤဒၣ်အၢ ဒီးဘၣ်ဒီးလၢတၢ်လံၤမုၣ်တၢ်ဒုး ဒီးဟုးဖၢတဖျၢၣ်ဒုးပှၢ်တဃဲၤလီၤမုၢ် တၢ်ဒုးတယံာ်ဘၣ်ဒုးဖိကအိၣ်ဒီးလီၤမုၢ်နီၤ ဖံသးပှၢ်န့ၣ် ဒီးတၢ်တဲအီၤတမ့ၢ်ဘၣ်အံၤ တၢ်လံၤမုၣ်ဧၢ နကလဲၤနကက့ၤညီဖဲလဲၣ် ဒီးနဲဒၣ်တဂၤအံၤတဲဝဲ အၢ ဖံဧၢ သးတသ့ၣ်ညါလၢၤဘၣ်နီၤ ခီမ့ၢ်လၢသးဝၤတအိၣ်လၢၤဘၣ်န့ၣ်ဒုးနီၤ ပှၤဒူဖိပှၤသဝီဖိအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်ဒုးနီၤ အဝဲကွၢ်ယၤဒုးတမုာ်လၢၤဘၣ် ဒီးအဝဲနီၣ်ဃ့ဝဲနီၣ်ဟးဝံၤယၤဒီး ယအိၣ်တသ့ ယအိၣ်တဘၣ်ဘၣ်ဖံဧၢတဲဝဲ မ့ၢ်ယကဘၣ်လဲၤအိၣ်က့ၤအိၣ်က့ၤဖဲလဲၣ်န့ၣ်ဒီး သးကစၢ်တသ့ၣ်ညါယဘၣ်ဒီး ပှၤဖံသးပှၢ်န့ၣ် ကွၢ်လီၤဝဲဒၣ်န့ၣ် သူၣ်ကညီၤသးကညီၤဘၣ်ဝဲဒၣ်ယဲနီၤ သူၣ်ကညီၤသးကညီၤဘၣ်ဝဲဒၣ်တဘျီညါဒုးမၤဘၣ်နီၤ ဖံသးပှၢ်န့ၣ် တၢ်တဲအီၤ ကဲ တၢ်လံၤမုၣ်ဧၢနီၤ မ့တမံၤမ့တမံၤဒီးတဲဝဲနီၤ နအိၣ်က့ၤဒီးဖံဖဲဒုးဝံၤလီၤတဲဝဲ ဖံဒုးနီၤ ကအံးဆွဲကွၢ်ဆွဲနၤ ပှၤမ့ၢ်ဘၣ်ဃးလၢတၢ်လံၤမုၣ်တၢ်နီၤန့ၣ် ဒီးအဝဲသူၣ်ခုဝဲသးခုယဲနီၤ အဝဲသူၣ်ခုဝဲသးခုတဘျီညါန့ၣ် ဒီးဝဲအိၣ်ဝဲဒၣ်လၢ နတဲဒီးဖံသးပှၢ်ဖဲန့ၣ် ဝဲအိၣ်ဝဲဒၣ်ဒီးဖံသးပှၢ်ဖဲန့ၣ်နီၤ တနံၤဘၣ်တနံၤ နတဲတနံၤဘၣ်တနံၤ ဝဲအိၣ်ဝဲဒၣ်တယံာ်တမီၢ်န့ၣ် အါဟုဖၢဒုးဆါထီၣ်လံနီၤ. တုၤလၢအါဟုဖၢဆါထီၣ်တဘျီညါဘၣ်နီၤ ပှၤဖံသးပှၢ်တၢ်န့ၣ်နီၤ မ့ၢ်ပှၤကညီတဂၤလၢဒုးအိၣ်ဖျဲၣ်ညီနုၢ်ပှၤဖိယဲလီၤ. မ့ၢ်ပှၤကညီလၢဒုးအိၣ်ဖျဲၣ်ညီနုၢ်ပှၤဖိအခိၣ်ဃိန့ၣ်နီၤ ဝဲဒုးအိၣ်ဖျဲၣ်ဝဲဒၣ်လၢ နတဲဒ်သိး တၢ်လံၤမုၣ်တၢ်န့ၣ်အဖိန့ၣ် ဝဲဒုးအိၣ်ဖျဲၣ်ဒီးဒုးအိၣ်ဖျဲၣ်နီၤ ဒုးအိၣ်ဖျဲၣ် ဒုးအိၣ်ဖျဲၣ် ဒုးအိၣ်ဖျဲၣ်ဝဲဒၣ်ဖဲန့ၣ်ဒုးနီၤ ကအိၣ်ညီတဲတဖျါဖိယဲနီၤ. ကအိၣ်ညီတဖျါဖိန့ၣ် ဒ်သိးလၢ နတဲဒ်သိး တၢ်လံၤမုၣ်တၢ်န့ၣ် ဒီးအဖိန့ၣ်အိၣ်လီၤဝဲဒၣ်န့ၣ်နီၤ. အဖိန့ၣ် အိၣ်လီၤဝဲဒၣ်န့ၣ်လၢ နတဲပိာ်ခွါဖိနီၤ. ပှၤဖိပိာ်ခွါတၢ်နီၤ ဒိၣ်တၢ်ပိာ်ခွါဒုးကနၤယဲလီၤ. တုၤလၢအဖိအိၣ်တဘျီညါန့ၣ် ဖံသးပှၢ်န့ၣ်အီၤန့ၣ် လၢန့ၣ်အီၤဒီးသးပှၢ်ပၠးတခီခီနီၤ ဘၣ်မၤဒုးအီၣ်ပၠးဒီး နတဲဒီးအလံၤမုၣ်တၢ်တခီခီနီၤ. ပှၤအံၤ ဝဲမၤဒၣ်ယၤန့ၣ်နီၤ နတဲ တနံၤဘၣ်တနံၤနီၤ တနံၤဘၣ်တနံၤ မ့ၢ်ဘၣ်ဃးလၢ နတဲ အလံၤမုၣ်တၢ်န့ၣ် ဒီးအဖိဒုးဒိၣ်လံနီၤ. ဖဲန့ၣ်ဆၢကတီၢ်ဒီးကန့ၢ်အီၤလၢ နတဲ 2 နံၣ်အ 3 နံၣ်အလံနီၤ. ပမ့ၢ်တဲလၢအဖုၣ်န့ၣ်နီၤ ဖဲလၢနတဲ အဖိခွါန့ၢ် 2 နံၣ် 3 နံၣ်ဆၢကတီၢ်န့ၣ် မ့ၢ်ဘၣ်ဃးလၢ ဖံသးပှၢ်န့ၣ်ဃီန့ၣ် ဒီးအဝဲသးပှၢ်သးပှၢ်တဘျီညါန့ၣ်ဒီး အဝဲသံနီၤ. တုၤလၢအသံတဘျီညါန့ၣ်ဒီး မ့ၢ်ဘၣ်ဃးလၢ နတဲ ဒဲဖိတဖျၢၣ်န့ၣ် အိၣ်က့ၤဒၣ်ဒီးဖိမိၢ်ခံဂၤန့ၣ်နီၤ. အိၣ်က့ၤဝဲဒၣ်ဒီးဖိမိၢ်ခံဂၤန့ၣ် မ့ၢ်ဘၣ်ဃးလၢအမိၢ်တၢ်န့ၣ် ဒီးဘၣ်ကွၢ်လုၢ်အီၣ်ဝဲဒၣ်ဒီးအဖိတၢ်န့ၣ် အဝဲကွၢ်လုၢ်အီၣ်ဝဲဒၣ်အဖိဖဲန့ၣ်ဒုးနီၤ ထီၣ်ဘးညီတဘျုးနံၣ်တဘျုးလါလံယဲနီၤ. ထီၣ်ဘးညီတဘျုးနံၣ်တဘျုးလါန့ၣ် အဖိခွါန့ၣ် ကန့ၢ်ညီလၢ နတဲ 7 နံၣ်အ 8 နံၣ်ဧါလံ. န့ၢ် 7 နံၣ် 8 နံၣ်တဘျီညါန့ၣ်နီၤ အမိၢ်ဒုးနီၤ သူၣ်လၢသးလၢယဲ တၢ်ဒီးဖိဒုးနီၤ အ့ၣ်ဆွဲကွၢ်ဆွဲတၢ်ဒုးတကဲလၢၤယဲဘၣ်နီၤ. တထံၣ်ညါန့ၣ်နီၤ အမိၢ်န့ၣ် ဝဲတဲလံဝဲဒၣ်အဖိန့ၣ် ဖိခွါဧၢ, ခါကန့ၣ်နီၤ မိၢ်ဒုးနီၤ ကလဲၤဃုအီၣ်ကလဲၤဃးအီၣ်တၢ်ဒုးတဖျါဖိတဲဝဲ. မိၢ်န့ၣ်ဒီးကလဲၤဃုအီၣ်ကလဲၤဃးအီၣ်တဖျါဖိ, နအိၣ်ခိးမိၢ်လၢဘၣ်ဃးလၢဒဲအံၤနီၤ. ဝဲတဲဒၣ်ဖိခွါကန့ၣ်ဝံၤတဘျီညါန့ၣ် ဒ်သိးလၢအမိၢ်န့ၣ်ဝဲန့ၣ် ဒီးဝဲစံၣ်လီၤဝဲဒၣ်န့ၣ် ဒီးဝဲလဲၤဝဲဒၣ်လီၤနီၤ. အဝဲလဲၤလဲၤဝဲန့ၣ်နီၤ ပှၤတထံၣ်ညါန့ၣ်ဒုး မ့မ့ၢ်လၢအမိၢ်တၢ်န့ၣ် ခီမ့ၢ်လၢအဝဲစံၣ်လီၤန့ၣ်နီၤ မ့ၢ်အလဲၤတုၤဖဲလဲၣ်က့ၤတုၤဖဲလဲၣ်နီၤ အဝဲလီၤမၢ်ပ့ၤနီၤ. ပှၤလၢန့ၣ်ဟီဒုးနီၤ အဖိခွါဒုးနီၤ အိၣ်ခိးအိၣ်ခိးမုၢ်ဟါနီၤ, အိၣ်ခိးအိၣ်ခိးမုၢ်ဟါဒီးနီၤ ပှၤအံၤဒီးကလဲၣ်ခီလဲၣ်နၤ, ယမိၢ်တၢ်ဒီး တဲဝဲတဲလၢကလဲၤဃုအီၣ်ကလဲၤဃးအီၣ်တကၠိဖိဒီးနီၤ, တထံၣ်လၢဟးက့ၤပၢၢ်ထီၣ်လၢနီၤ ဝဲအိၣ်ခိးဒၣ်ဖဲန့ၣ်နီၤ အိၣ်ခိးအိၣ်ခိးမုၢ်ဟါနီၤ, အိၣ်ခိးအိၣ်ခိးမုၢ်ဝါနီၤ တအီၣ်ဘၣ်မဲာ်တအီၣ်ဘၣ်ထံဘၣ် မၤတကဲမၤတကီလၢၤဘၣ်နီၤ. မ့မ့ၢ်လၢအမိၢ်ဒဲးနီၤ လဲၤတုၤဖဲလဲၣ်က့ၤတုၤဖဲလဲၣ်န့ၣ် ဒီးပှၤတတဲက့ၤဝဲဒၣ်လၢအဂ့ၢ်အကျိၤလၢၤယဲဘၣ်နီၤ. အဖိခွါန့ၣ်ဒီး အိၣ်ခိးအိၣ်ခိးဝဲဒၣ်ဖဲန့ၣ်ဒီး အိၣ်ခိးဝဲဒၣ်ဒီးတကဲလၢၤဘၣ်နီၤ. တုၤလၢဝဲအိၣ်ခိးဝဲဒၣ်တကဲလၢၤဘၣ်တဘျီညါန့ၣ် ဒီးအဖိခွါန့ၣ်ဒုးနီၤ အဝဲစံၣ်လီၤဝဲဒၣ်ယဲလီၤနီၤ. အဖိခွါန့ၣ် အဝဲစံၣ်လီၤဝဲဒၣ်တထံၣ်ညါန့ၣ်နီၤ ပှၤတအီၣ်ဘၣ်မဲာ်တအီၣ်ဘၣ်ထံဘၣ်ဒုးနီၤ ဟးဖီၣ်လီၤဝဲဒၣ်ဒီးဟုဖၢန့ၣ်နီၤ အိၣ်ညီဃဲၤပဲ အဝဲလဲၤဝဲဒၣ်လၢ နတဲဒူပူၤသဝီပူၤန့ၣ်နီၤ. အဝဲလဲၤဝဲဒၣ်လၢဒူပူၤသဝီပူၤန့ၣ်ဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ထံၣ်အီၤန့ၣ် ဒီးကွၢ်တလီၤဝဲဒၣ်လၢ နတဲကၠီဖီၣ်ဃဲဒၣ်န့ၣ်နီၤ တထံၣ်ညါန့ၣ် တုၤလၢအမိၢ်ပၢ်တအိၣ်လၢၤဘၣ်န့ၣ် ဒီးဝဲကဲထီၣ်က့ၤဝဲဒၣ်လၢ နတဲဖီၣ်ဃဲန့ၣ် ပှၤဒူဖိပှၤသဝီဖိတနီၤနီၤန့ၣ်နီၤ ကတိၤဒုၣ်ဒွဲၣ်စံးအၢ ဒီးစံးအၢစံးသီနီၤ. အဝဲမ့ၢ်ဟးထၢအီၣ်ဘၣ်ဃးလၢ နတဲတၢ်အီၣ်တၢ်အီန့ၣ်ဒီး မ့ၢ်ဘၣ်လၢပှၤအီၣ်မ့ၤန့ၣ်ဒီး ဖီၣ်ဃဲဒၣ်န့ၣ်နီၤ ဝဲလဲၤအိၣ်ဒၣ်လၢပှၤဒၢးဖီလာ်န့ၣ်နီၤ ပှၤမ့ၢ်ဖှံမ့ၢ်လီၤတဲာ်နီၤ အဝဲထၢအီၣ်ဝဲဒၣ်ယၤန့ၣ်နီၤ. တုၤလၢပှၤမ့ၢ်ထံၣ်ချုးအီၤန့ၣ် ဒီးပှၤလူၤတီၢ်န့ၣ် ဖီၣ်ဃဲန့ၣ် ဝဲစံၣ်ဝဲဒၣ်လီၤနီၤ. တၢ်လၢဖီၣ်ဃဲဖိတၢ်နီၤ အတၢ်အိၣ်မူဒုးဖးနးညါနီၤ ဝဲဟးကၠီၤဝဲဒၣ်ဒီးလီခီတဘ့ၣ်ယဲ အဝဲဟးကၠီၤဝဲဒၣ်ဒီးလီခီတဘ့ၣ်န့ၣ်နီၤ ဝဲမ့ၢ်ဟးဒ်သိးလၢ နတဲဒ်သိး တၢ်ဆါတၢ်ပှ့ၤလီၢ်မ့ၢ်ဂ့ၤနီၤ. ဝဲမ့ၢ်ဟးဒ်သိးလၢတၢ်ဆါတၢ်ပှ့ၤလီၢ်မ့ၢ်ဂ့ၤနီၤ ပှၤတကွၢ်ဘူးအမဲာ်ဘၣ်နီၤ ပှၤအီၣ်တၢ်အီတၢ်မ့ၢ်တလၢာ်ဘၣ်နီၤ ပှၤမ့ၢ်တၢၢ်ဝံၤန့ၣ်ဒီး ဖီၣ်ဃဲန့ၣ်နီၤ ကစၢ်ဒုးသၣ်ဝံၤလီၤဒိယၤန့ၣ် ဒီးကစၢ်ဒုးနီၤ လဲၤထၢအီၣ်ဝဲဒၣ်လီၤနီၤ. အဝဲမၤတၢ်ယၤန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ဖီၣ်ဃဲန့ၣ် ဒီးလီၤဃိလီၤဃဲၤအံၤနီၤ. ပှၤအံၤ တထံၣ်ညါန့ၣ် ဖီၣ်ဃဲန့ၣ်နီၤ တအီၣ်ဘၣ်မဲာ်တအီၣ်ဘၣ်ထံလၢဘျဲဘျဲဧါဒုးနီၤ နတဲထီၣ်ဘးညီလၢ နတဲတနွံအခံနွံအယဲနီၤ. ဒ်သိးလၢနတဲတၢ်တဝီန့ၣ်ဟီန့ၣ်နီၤ တၢ်တဝီန့ၣ်ဟီန့ၣ် ဒ်သိးလၢဖုသီၣ်ခါတၢ်န့ၣ်ဟီန့ၣ် အဝဲဟဲလီၤဒိးဆိဒီးယဲနီၤ, အဝဲဟဲလီၤဒိးဆိန့ၣ်နီၤ မ့ၢ်ဝဲထံၣ်ဒၣ်လၢ ဖိသၣ်ဖိတဂၤနီၤ ဝဲမံညါလၢ နတဲကျဲကပၤလၢ နတဲတၢ်ကမှံလီၢ်ခီၣ်ထံးန့ၣ်, ဝဲထံၣ်ဝဲဒၣ်နီၤ ဖိသၣ်ဖိတဂၤ ဝဲမံညါလၢတၢ်ကမှံလီၢ်ခီၣ်ထံးတဘျီညါန့ၣ် ဖိၣ်ဃဲန့ၣ် ဖုသီခါကွၢ်ဃီၤန့ၣ်နီၤ သူၣ်ကညီၤသးကညီၤဘၣ်ယဲ တၢ်မ့ၢ်ဒၣ်ဖုသီခါနီၤ ဖဲလၢဝဲဟးဒိးဆိဆၢကတီၢ်န့ၣ်နီၤ အဝဲတပာ်သူၣ်ပာ်သးတၢ်နီတမံၤဘၣ်နီၤ, တထံၣ်ညါန့ၣ် တုၤလၢဝဲဒိးဆိဝံၤတဘျီညါန့ၣ်နီၤ အဝဲက့ၤဒၣ်လၢနတဲလၢအဖၠါန့ၣ်, ဝဲက့ၤဝဲဒၣ်လၢအဖၠါန့ၣ်နီၤ ဝဲက့ၤပၢစိဝံၤတဘျီညါန့ၣ် ဖုသီခါန့ၣ် တထံၣ်ညါန့ၣ်နီၤ ဝဲဝံထီၣ်ဝဲဒၣ်ဒၣ်ထၢၣ်တဖျၢၣ်, ဝဲဝံထီၣ်ဝဲဒၣ်ဒၣ်ထၢၣ်တဖျၢၣ်န့ၣ် ဒီးဝဲဟဲလီၤဝဲဒၣ်လၢနတဲလၢသဝီပူၤန့ၣ်, ဝဲဟဲလီၤဝဲဒၣ်လၢသဝီပူၤန့ၣ်နီၤ ဝဲဟဲဒီး ဝဲထံၣ်ဒၣ်ဒီးဖိၣ်ဃဲဖိတဂၤဒီးဝဲအိၣ်ဒီးဖဲန့ၣ်လီၤ. ဖုသီခါန့ၣ် ဒီးလဲၤဃီၤဒၣ်လၢနတဲလၢအအိၣ်န့ၣ်နီၤ ဖုသီခါန့ၣ်လဲၤကိးက့ၤဆၢထၢၣ်အီၤနီၤ, တၢ်လံၤဧၢ, နဘၣ်ဒီးယတၢ်မနုၤလဲၣ်နၤတဲဝဲ, နအိၣ်ဒီးနဟးအိၣ်ညီလၢကျဲကပၤယါအံၤတဲဝဲ, မ့ၢ်နအီၣ်ဘၣ်မ့ၤနအီၣ်ဘၣ်ထံယဲဧါ. တဲဝဲဖုသီခါဧၢ, သးတအီၣ်ဘၣ်မ့ၤသးတအီၣ်ဘၣ်ထံဘၣ်, ဒီးနတအီၣ်ဘၣ်မ့ၤအီၣ်ဘၣ်ထံဒီးတဲဝဲနမိၢ်နပၢ်မး, သးပၢ်ဒုးသံလံနီၤ, မ့ၢ်ဘၣ်ဃးလၢသးမိၢ်တဂၤဒုးနီၤ, မ့ၢ်အသံဧါမ့ၢ်အအိၣ်ဧါန့ၣ် ဒီးသးတသ့ၣ်ညါလီၤတံၢ်ဘၣ်တဲဝဲ, မ့ၢ်အတၢ်လဲၤတုၤက့ၤတုၤဖဲလဲၣ်န့ၣ်ဒီးသးတကျၢၤဘၣ်နီၤ. ဖုသီခါန့ၣ်နီၤ ကွၢ်ဃီၤဒၣ်ဒီးသူၣ်ကညီၤသးကညီၤဘၣ်ဝဲ, ပှၤဝဲတဲဒၣ်လၢနတဲ ဒ်သိးလၢဖိၣ်ဃဲန့ၣ်နီၤ ကဲ အဒုးတဲဝဲလံၤဖိၣ်ဃဲဧၢ, မ့တမံၤမ့တမံၤအိၣ်ဒီးနက့ၤအိၣ်ဒၣ်က့ၤဖုလၢဖၠါန့ၣ်နီၤ. တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်န့ၣ် ဝဲပျးထီၣ်ဝဲဒၣ်လၢနတဲဖုသီခါခံန့ၣ်နီၤ. ဝဲပျးထီၣ်ဝဲဒၣ်ဖုသီခါခံတဘျီညါန့ၣ်နီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးဝဲဟးက့ၤတုၤလၢဖၠါန့ၣ်, တုၤလၢဝဲဟးက့ၤတုၤလၢဖၠါတဘျီညါန့ၣ်နီၤ ပှၤဖုသီခါန့ၣ်တဲဒၣ်လၢနတဲသဝီဖၠါန့ၣ်, ကဲ အဒုးနီၤ တဲဝဲသဝီဖၠါဧၢနီၤ မၤလီၤန့ၢ်ဘၣ်ဃးလၢနီၤ တၢ်လံၤဖိတဂၤဒုးအမ့ၢ်ဒ် တအီၣ်ဘၣ်မ့ၤတအီၣ်ဘၣ်ထံဂၤဒုးဘၣ်ဒီးဒုးတဘျုးနံၤတဘျုးသီလံနီၤ. ပှၤမၤလီၤန့ၢ်အဝဲဒၣ်မ့ၤဖိထံဖိဝံၤတဘျီညါန့ၣ်ဒီး အဝဲအီၣ်ဒၣ်လၢနတဲမ့ၤဖိထံဖိန့ၣ်, ဝဲအီၣ်ဝဲဒၣ်မ့ၤဖိထံဖိန့ၣ်ဝံၤလံနီၤ ပှၤတထံၣ်ညါဒီးကစၢ်ဒုးဖၢကးထီၣ်ညီတစဲးဖိနီၤ. ကဲ တၢ်လံၤဧၢ ဒီးမ့ၢ်နကလဲၤအိၣ်ဒံးလၢတၢ်လီၢ်လၢအဃၣ်ဃၢၤတလိၣ်ဒံးဧါ. ပှၤတဲဝဲဖုနီၤ မ့ၢ်ဘၣ်ဃးတၢ်လီၢ်လၢအဃၣ်ဃၢၤန့ၣ်နီၤ ဒ်သိးလၢယတၢ်ဆိကမိၣ်ဒီးယတၢ်ထံၣ်တၢ်ဒုးဘၣ်ဒီးဒုးနီၤ ယတလဲၤလၢၤဘၣ်ဖု ဒီးယကအိၣ်ဒီးနၤဖဲအံၤလီၤနီၤ. ဖုဒ်သိးလၢဖုသီခါန့ၣ်နီၤ တၢ်တဲအီၤန့ၣ် ဒီးနမ့ၢ်အိၣ်ဒီးယၤဖဲဒုးနအိၣ်နီၤ တဘၣ်တၢ်နီတမံၤဘၣ်. တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲအိၣ်ဝဲဒၣ်ဒီးဖုသီခါဖဲန့ၣ်နီၤ ဖုသီခါမ့ၢ်လဲၤဒီးစိဒီးနီၤ ဝဲပျးဖုသီခါခံနီၤ ဝဲမ့ၢ်အိၣ်ဖဲဖၠါန့ၣ်ဒီး အဝဲမၤပျီဝဲဒၣ်ဖၠါခီၣ်ထံးမ့ၢ်ဂ့ၤနီၤ ကျီပျီန့ၢ်ဘၣ်ဃးလၢနီၤ ဖုသီခါန့ၣ်နီၤ အဖၠါကရၢပူၤနီၤ ဖိၣ်ဃဲဖိတဂၤန့ၣ်နီၤ အသူၣ်ဆးသးဆးဒုးဂ့ၤမးနီၤ ဝဲအိၣ်ဝဲဒၣ်ဖဲနီၤ ပှၤဘၣ်ဒီးဒုးနီၤ ကထီၣ်ဘးညီလၢအနံၣ် 10 ယၤ 10 ဘျဲၣ်လံယဲ နတဲဖိၣ်ဃဲန့ၣ် ကအိၣ်ညီလၢနတဲ 18 19 ယၤလံယဲ ပှၤတၢ်တနံၣ်န့ၣ်ဟီန့ၣ်နီၤ ပှၤဝဲအိၣ်ဝဲဒၣ်န့ၣ်နီၤ ဒ်သိးလၢဖၠါတဖျၢၣ်န့ၣ်ဒုး ဒ်သိးလၢပှၤမၤဘူၣ်ပှၤမၤထီန့ၣ်ဒုး ပှၤမၤဘူၣ်န့ၣ်ဒုး နတဲလၢဒိၣ်ဒိၣ်မုၢ်မုၢ်ဒုးနီၤ ပှၤထီၣ်တပှဲၤဧါ ပှၤထီၣ်နဲၣ်ဧါဒုးအိၣ်ယဲနီၤ ပှၤထီၣ်တပှဲၤပှၤထီၣ်နဲၣ်ဒုးနတဲ ဒီဒူၣ်ဒီထၢလီၤနီၤ ပှၤတထံၣ်ညါန့ၣ်တုၤလၢပှၤထီၣ်တပှဲၤပှၤထီၣ်နဲၣ်ဝဲန့ၣ် ဖုသီခါန့ၣ် ဝဲကိးဃီၤဒၣ်လၢနတဲဖိၣ်ဃဲန့ၣ် ဝဲကိးဃီၤဒၣ်လၢဖိၣ်ဃဲန့ၣ်နီၤ ဝဲတဲဒၣ်လၢလံၤဖိၣ်ဃဲန့ၣ် ကဲ လံၤဖိၣ်ဃဲဧၢ တၢ်တနံၣ်ညါနဘၣ်လၢဘူၣ်ဒိၣ်လၢပှဲၤဒိၣ် ဒီးပှၤထီၣ်နဲၣ်ပှၤထီၣ်တပှဲၤဒုးအါမး ဒီးနၤသ့ၣ်ဒုးန့ၣ် အဲၣ်ဒိးထီၣ်နဲၣ်နီၤ အဲၣ်ဒိးထီၣ်တပှဲၤယဲဧါ. တဲဝဲဖုနီၤ မ့ၢ်သ့မ့ၢ်ဘၣ်ဒီးနီၤ အနီၢ်ကီၢ်န့ၣ်ဒုးတဲဝဲ ယအဲၣ်ဒိးထီၣ်ဒၣ်ဟီတဲဝဲ ယအဲၣ်ဒိးထီၣ်လိာ်န့ၢ်က့ၤလၢနီၤ ယမိၢ်ယပၢ်တၢ်ဒဲးဘးတဲဝဲ. ပှၤဖုသီခါကနၣ်ဒီးနီၤ ဒ်သိးလၢဖိၣ်ဃဲဖိတဂၤနီၤ တဲဒၣ်ဒုးဒီးဘၣ်ဒီးယဲ တလိၣ်ဘၣ်တဲဝဲ နမ့ၢ်အဲၣ်ဒိးထီၣ်န့ၣ်နီၤ ဖုဒုးနီၤ ကဒုးထီၣ်နၤ အိၣ်ဒီးဖဲန့ၣ်န့ၣ် တနွံဧါခံနွံဧါန့ၣ်နီၤ ပှၤဟဲထီၣ်နဲၣ် ပှၤဟဲထီၣ်တပှဲၤလံနီၤ တုၤလၢပှၤဟဲထီၣ်နဲၣ် ပှၤဟဲထီၣ်တပှဲၤတဘျီညါန့ၣ် ဖုသီခါန့ၣ်နီၤ ဝဲဒုးဝဲၤထီၣ်ဝဲဒၣ်လၢ နတဲဖိၣ်ဃဲန့ၣ်တၢ်ဘီယဲနီၤ ဝဲဒုးဝဲၤထီၣ်ဝဲဒၣ်ဖိၣ်ဃဲတၢ်ဘီဝံၤတဘျီညါန့ၣ် ဖိၣ်ဃဲန့ၣ်ဒီး ဝဲထီၣ်န့ၢ်ဝဲဒၣ်လၢ နတဲအမိၢ်အပၢ်နဲၣ်န့ၣ်နီၤ ဝဲထီၣ်န့ၢ်ဝဲဒၣ်အမိၢ်ပၢ်နဲၣ်န့ၣ်ဒီး မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ဖုသီခါန့ၣ်ဒီး ဒ်သိးလၢ နဲၣ်ဖိသ့ၣ်တဖၣ်တပှဲၤဖိသ့ၣ်တဖၣ်န့ၣ်ဒီးနီၤ ကဘၣ်လဲၤဒိးဆိဒုးဂီၤမးနီၤ ကဘၣ်လဲၤဒိးဆိဒုးဂီၤမး ဖုသီခါန့ၣ် ဝဲဒိးထီၣ်ဝဲဒၣ်လၢ နတဲအမူၤဖးဒိၣ်တဖျၢၣ်န့ၣ်နီၤ အဝဲဒိးထီၣ်ဝဲဒၣ်အမူၤဖးဒိၣ်တဖျၢၣ်န့ၣ်ဝဲန့ၣ်နီၤ မ့ၢ်ဘၣ်ဃးလၢတပှဲၤဖိမ့ၢ်ဂ့ၤ နဲၣ်ဖိမ့ၢ်ဂ့ၤန့ၣ်နီၤ အဝဲနီၣ်သးလံနီၤ. နီၣ်သးတဘျီညါန့ၣ်နီၤ ဟူးထီၣ်ဝဲဒၣ်န့ၣ် ဟူးထီၣ်တထံၣ်ညါန့ၣ်ဒီး ကၠီၤထီၣ်တဂၤလၢ နတဲလၢနတဲဆိကဲဒၢန့ၣ်နီၤ တဂၤလၢနတဲကစၢ်မ့ၢ်ဒၢန့ၣ် ကၠီၤထီၣ်ဝဲဒၣ်တထံၣ်ညါန့ၣ် ဒီးလဲၤဒီးဆိလံနီၤ. ပှၤလဲၤဒီးဆိနီၤ ပှၤပာ်ဘျၢၣ်လီၤန့ၢ်မ့ၤဒုးကိးဂၤဒဲးနီၤ. မ့ၢ်ဘၣ်ဃးလၢနဲဧါတပှဲၤန့ၣ်နီၤ ပာ်ဘျၢၣ်လီၤန့ၢ်ဒုးကိးဂၤဒဲးနီၤ. မ့ၢ်တုၤလၢ နတဲဖိၣ်ဃဲကလဲာ်နီၤ ပှၤကွၢ်ဃီၤနီၤ မ့ၢ်လိၣ်ယဲကၢ်လဲၣ်နီၤ ဖိၣ်ဃဲန့ၣ်နီၤ အတၢ်ဟဲဝံအတၢ်ဟဲကၠီၤတၢ်ဒုးဖးအၢညါနီၤ. ပှၤတဘျၢၣ်လီၤန့ၢ်အီၤလၢ နတဲလၢမ့ၤဖိလၢထံဖိလၢၤဘၣ်နီၤ. ပှၤလဲၤကပာ်ကွံာ်အီၤနီၤ အ့ဟ့နီၤ တၢ်ကၢ်န့ၣ်သ့ၣ်သ့ယဲနီၤ. တထံၣ်ညါန့ၣ်ဒီး ပှၤန့ၢ်အီၤမ့ၤ ပှၤန့ၢ်အီၤထံနီၤ ပှၤန့ၢ်အီၤတၢ်အီၣ်တၢ်အီန့ၣ်ဒီး ဖိၣ်ဃဲန့ၣ်ဒီး တန့ၢ်အီၤမ့ၤတန့ၢ်အီၤထံဘၣ်နီၤ. တထံၣ်ညါန့ၣ်ဒီး အဝဲဟးက့ၤဒၣ်လၢဖၠါန့ၣ် တုၤလၢဝဲဟးက့ၤလၢဖၠါန့ၣ်ဒီး အဝဲဟးက့ၤတဲပၠးဒၣ်လၢ နတဲဖုန့ၣ်နီၤ. ဝဲဟးက့ၤတဲပၠးဒၣ်လၢဖုန့ၣ် ပှၤတဲဝဲဖု တမ့ၢ်ဘၣ်အံၤတဲဝဲ ကလဲၣ်ခီလဲၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်ဒီး နဲၣ်လၢအဂၤတပှဲၤလၢအဂၤဒီး ဘျၢၣ်လီၤန့ၢ်ဝဲဒၣ်လၢမ့ၤခိၣ်ထံခိၣ်တကိးဒံနီၢ်ဂၤဒဲး ဒီးလၢယၤတဂၤဒီးတဲဝဲဒီး တဘျၢၣ်လီၤန့ၢ်ယၤတဲဝဲ ပှၤဖုသီခါကနၣ်ဝဲဒၣ် မ့ၢ်ယၤလဲၣ်နီၤတဲဝဲတၢ်လံၤ အိၣ်ဒၣ်မ့ၢ်ဖုတဲဝဲ တမ့ၢ်လၢနီၤ သးတဲလံာ်သးတဲလီနၤဘၣ်နီၤ မ့ၢ်ဘၣ်ဃးလၢနဲၣ်တပှဲၤလၢအဂၤသ့ၣ်တဖၣ်န့ၣ်ဒုးနီၤ အဝဲန့ၢ်အီၣ်တၢ်အီၣ်တၢ်အီဒုဒီဒူၣ်နီၤ သးန့ၣ်နီၤ သးတန့ၢ်အီၣ်တၢ်နီတမံၤဘၣ်တဲဝဲ ဖုသးပှၢ်န့ၣ်နီၤ ဒ်သိးလၢဖုသီခါန့ၣ် တၢ်တဲအီၤနီၤ တဘၣ်တၢ်နီတမံၤဘၣ် ကဲ မ့တမံၤမ့တမံၤဒီး နလဲၤအီၣ်က့ၤလၢနဲၣ်ကျါလၢတပှဲၤကျါဖဲန့ၣ် အဝဲလဲၤအီၣ်ဝဲဒၣ်လၢနဲၣ်ကျါတပှဲၤကျါဖဲန့ၣ်နီၤ ပှၤဒ်သိးလၢနဲၣ်ဒီးတပှဲၤသ့ၣ်တဖၣ်န့ၣ်ဒုးနီၤ အဝဲထီၣ်ဝဲဒၣ်နဲၣ်ဖဲန့ၣ်နီၤ ပှၤဒုးကထီၣ်ဘးညီလၢ နတဲတနွံဧါခံနွံဧါယဲနီၤ ထီၣ်ဝဲဒၣ်တုၤလၢခံနွံတဘျီညါန့ၣ်နီၤ ပှၤရီက့ၤဒ်လၢနီၤ တုၤလၢပှၤရီလၢတဘျီညါဝဲန့ၣ် ဒ်သိးလၢနတဲ နဲၣ်အတပှဲၤသ့ၣ်တဖၣ်န့ၣ်ဒီး ဝဲက့ၤအိၣ်က့ၤဒၣ်လၢ နတဲတဂၤလၢကစၢ်ဒၢး တဂၤလၢကစၢ်လီၢ်န့ၣ်နီၤ မ့ၢ်ဘၣ်ဃးလၢနတဲဖိၣ်ဃဲတပၤန့ၣ်ဟီန့ၣ်နီၤ အဝဲတရီဒံးဘၣ် အဝဲအိၣ်ဒီးဝဲဒၣ်ဖဲန့ၣ်နီၤ ပှဲၤထီၣ်တနွံဒီးမးနီၤ တုၤလၢဝဲအိၣ်ပှဲၤထီၣ်တနွံတဘျီညါန့ၣ် ဒီးဝဲတဲဒၣ်လၢ ပှၤတဲဝဲဖုနီၤ ခါက့ၤန့ၣ်ဒုးတဲဝဲသးကဘၣ်ရီလီၤနီၤ ဒီးဖုတဲအီၤဒီးတၢ်လံ ဒီးနမ့ၢ်အဲၣ်ဒိးရီဒီးနရီယၤတဲဝဲ လိၣ်တၢ်နီတမံၤဝဲလဲၣ်နီၤ ဖုသီခါန့ၣ် ဒီးရီန့ၢ်ဝဲလၢ နတဲကးကးနးနးတဘျီညါန့ၣ် ဒ်သိးလၢဖိၣ်ဃဲန့ၣ်ဟီန့ၣ် ဒီးဝဲအိၣ်ဒီးဝဲဒၣ်ဒီးဖုသီခါဖဲန့ၣ်ဒုးတဘျုးနွံဒံးယဲနီၤ ဝဲအိၣ်ဒီးဝဲဒၣ်ဖဲန့ၣ်ဒုးကထီၣ်ဘးညီလၢ နတဲ ခံနွံဧါသၢနွံဧါယဲနီၤ တုၤလၢခံနွံသၢနွံတထံၣ်ညါန့ၣ် ဝဲတဲဒၣ်လၢ ဖုသီခါန့ၣ်နီၤ ဖုဧၢနီၤ ဘၣ်ဒီးဒုးနီၤ ယအိၣ်ဒီးနၤဖဲန့ၣ်နီၤ ခီမ့ၢ်လၢသးနီၢ်ဆံးခါ နလုၢ်ဒိၣ်ထီၣ်သးနီၤ နအံးဆွဲနကွၢ်ဆွဲက့ၤသးတဲဝဲပှၤ မ့တမ့ၢ်လၢနၤဘၣ်ဒီးဒုးနီၤ ပှၤတဲဝဲသးကသံသ့မး တဲဝဲသးသံဒုးသ့မး တဲဝဲ သးသံဒုးသ့ တဲဝဲနမ့ၢ်တအံးဆွဲနမ့ၢ်တကွၢ်ဆွဲသးဘၣ်န့ၣ်မးနီၤ ခါကန့ၣ်သးစံးဘျုးသးစံးဖှိၣ်နၤဖးဒိၣ်နီၤ ဘၣ်ဒီးဒုးနီၤ တယံာ်လၢၤဘၣ်နီၤ သးကဘၣ်ဟးက့ၤလၢတၢ်လီၢ်လၢအဃၣ်ဃၢၤလီၤ. သးမ့ၢ်ဟးလၢတၢ်လီၢ်လၢအဃၣ်ဃၢၤသ့ၣ်နီၤ တဲဝဲဖုနီၤ သးတသးပ့ၤနီၣ်လၢ နတၢ်မၤဘူၣ်မၤတီၢ် နတၢ်မၤဘျုးမၤဖှိၣ်ယၤဒုးသ့ၣ်တဖၣ်န့ၣ်ဘၣ် တဲဝဲသးတသးပ့ၤနီၣ်ဘၣ် သးကနီၣ်ဘၣ်ထီဘိလီၤနီၤ. အဖုတဲအီၤဒုးဂ့ၤလံတၢ်လံ တထံၣ်ညါဒုးနီၤ နဒိၣ်တုာ်နခိၣ်ပှဲၤလံဒီး ဘၣ်ဃးလၢတၢ်ဂ့ၤတၢ်အၢဒုးနီၤ နခွဲးဖးဘၣ်လံနီၤ စုစ့ၣ်စုထွဲဒုးနီၤ နတယာ်ဒုးဘၣ်လံ လိၣ်က့ၤလၢတၢ်ခဲလၢာ်န့ၣ်ဒုး အိၣ်လၢနစုပူၤလီၤနီၤ. နမ့ၢ်သ့ၣ်ညါဖုတၢ်ဘျုးတၢ်ဖှိၣ်ဒုးတလိၣ်ဘၣ်နီၤ ဂ့ၤလံ တဘၣ်တၢ်ကီတၢ်ခဲနီတမံၤဘၣ်နီၤ. ပှၤတဘျီညါန့ၣ် ဒီးအဝဲဘါလီၤဝဲဒၣ်လၢဖုသီခါန့ၣ်နီၤ အဝဲဘါလီၤဝဲဒၣ်ဖုသီခါဝံၤတဘျီညါန့ၣ် ဖုခဲမုၢ်ဆ့ၣ်န့ၣ်နီၤ သးကလဲၤလီၤနီၤ. ပှၤဝဲမံအိၣ်တကိးဒီးဝဲဒၣ်ဖုသီခါဖဲန့ၣ်န့ၣ်ဒုးတနၤနီၤ ဝဲမံအိၣ်တကိးဝဲဒၣ်ဖုသီခါန့ၣ် ဖဲန့ၣ်န့ၣ်တနၤဝဲန့ၣ်လၢ မုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး အဝဲဘါလီၤဖုသီခါန့ၣ် ဒီးဝဲတဲဝဲဖု တၢ်တဂီၤညါဒုးနီၤ သးတၢ်ဆၢကတီၢ်ဒုးဘၣ်လံ သးတၢ်ဆၢကတီၢ်န့ၣ်ဘၣ်လံ ဒီးသးကဘၣ်လဲၤလီၤနီၤ. ပှၤတထံၣ်ညါန့ၣ်နီၤ ဖိၣ်ဃဲန့ၣ် ဒီးအဝဲစံၣ်လီၤဝဲဒၣ်န့ၣ်နီၤ အဝဲဟးဝဲဒၣ်န့ၣ် အဝဲဟးဟးသ့ၣ်ညါလၢၤဘၣ် ကစၢ်န့ၣ်ဒုးကလဲၤတုၤကက့ၤတုၤဖဲလဲၣ်န့ၣ်နီၤ ကစၢ်န့ၣ်ဒုးနီၤ တယာ်ဝဲဒၣ်တဘၣ်ဘၣ်နီၤ. ပှၤတထံၣ်ညါန့ၣ်ဒုးဝဲထွဲလီၤနီၤ အဝဲထွဲထွဲပှၤအံၤနီၤ တအီဘၣ်မ့ၤတအီဘၣ်ထံဘၣ် ခီလီၤဝဲဒၣ်လၢ နတဲပှၢ်ဖးဒိၣ်တဘ့ၣ်န့ၣ်အပူၤဒ့နီၤ ခီလီၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤဒ့ ဒီးတၢ်လၢပှၢ်တဘ့ၣ်တဘ့ၣ်န့ၣ်နီၤ အါတက့ၢ်လၢအိၣ်ဒီးအကစူၤအိၣ်ဒီးအကစၢ်လီၤနီၤ. ဝဲခီလီၤဝဲဒၣ်လၢပှၢ်တဘ့ၣ်န့ၣ်အပူၤဒ့နီၤ ပှၤတထံၣ်ညါန့ၣ်န့ၣ် ဒ်သိးလၢပှၢ်ကစၢ်န့ၣ်နီၤ ဖိၣ်ဃဲန့ၣ်လဲၤဖဲလဲၣ်က့ၤဖဲလဲၣ်နီၤ ဝဲထံၣ်ဝဲဒၣ်ခဲလၢာ်လီၤ. တၢ်မ့ၢ်တၢ်လၢဖိၣ်ဃဲန့ၣ်ဟီန့ၣ် ဝဲတထံၣ်ဝဲဒၣ်ဘၣ်. ဖိၣ်ဃဲန့ၣ်ဒီး တၢ်ဟးသီၣ်လၢအလီၢ်ခံနီၤ. တၢ်ဟးသီၣ်လၢအလီၢ်ခံန့ၣ်ဒီး အဝဲတယာ်ဝဲဒၣ်တဘၣ်အံၤဘၣ်. မ့ၢ်ယမ့ၢ်တၢ်ဒုးဟးသီၣ်လၢယလီၢ်ခံတခါလဲၣ်နီၤ. ကစၢ်န့ၣ်နီၤ တယာ်တၢ်ခိၣ်တၢ်ခံတဘၣ်ဘၣ်နီၤ. ဝဲကွၢ်လီၤက့ၤလီၢ်ခံန့ၣ်နီၤ တထံၣ်တၢ်နီတမံၤဘၣ်. ဖိၣ်ဃဲန့ၣ်ဒီး ဝဲတပာ်သူၣ်ဝဲတပာ်သးဘၣ်နီၤ. ဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤဒီး ဖဲန့ၣ်တကၠိဖိန့ၣ် ဒီးတလၢထီၣ်ကွံာ်ဒၣ်လၢ နတဲပှၢ်တဘ့ၣ်လံနီၤ. တလၢထီၣ်ကွံာ်ဒၣ်ပှၢ်တဘ့ၣ်အီၤန့ၣ် ဒီးဝဲမံတ့ၢ်ဝဲဒၣ်ဖဲန့ၣ်ဒုးတနၤနီၤ. ဝဲမံတ့ၢ်ဝဲဒၣ်ဖဲန့ၣ်ဒုးတနၤန့ၣ် ဒီးဝဲတအီၣ်ဘၣ်မ့ၤ ဝဲတအီဘၣ်ထံဘၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ်ဒုးနီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤန့ၣ်နီၤ ဘၣ်ဃးလၢတၢ်လီၢ်သ့ၣ်တဖၣ်န့ၣ်ဒီး ဘၣ်ဒီးဒုးပှၤဒၢးပှၤလီၢ်ဒုးတအိၣ်ယဘၣ်ဒီးနီၤ အိၣ်ထဲပှၤခိၣ်ပှၤပူၤလဲၤလဲၤနီၤ. အဝဲလဲၤလဲၤတဖျါဖိဒီးန့ၣ် ဒီးဝဲနုာ်လီၤဝဲဒၣ်လၢ ပှၤဖးဒိၣ်န့ၣ်လၢအသီတဘ့ၣ် အ့ဟ့နီၤ. ဖိၣ်ဃဲန့ၣ်ဒုးနီၤ ဝဲကနၣ်ထံဂၤလံ ကလဲၣ်ခီလဲၣ်နၤ တဲဝဲ တၢ်လီၢ်တၢ်ကျဲသ့ၣ်တဖၣ်ဒီး အတကဲဒီးအိၣ်မးလၢပှၤဒိၣ်လၢပှၤယီၤပူၤနီၤ. ပှၤအံၤနီၤ ဝဲနုာ်လီၤဖဲဒီးပှၢ်တဘ့ၣ်န့ၣ်ပူၤန့ၣ်နီၤ တသ့ၣ်ညါလၢၤဘၣ်. လီၤကဟုလီၤကညီ ကွၢ်ထီၣ်နတဲမုၢ်မဲာ်လါမဲာ်ဒုးတဖျါဘၣ်နီၤ. ဖိၣ်ဃဲန့ၣ်ဒုးနီၤ အဝဲတကးဘၣ်နီၤ ဒ်သိးလၢအတၢ်လဲၤအိၣ်အသိးန့ၣ်ဒုးနီၤ အဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤတၢ်န့ၣ်နီၤ တလၢက့ၤလၢပှၢ်ဖဲန့ၣ်တဘ့ၣ်လံနီၤ. တလၢထီၣ်က့ၤလၢပှၢ်ဖဲန့ၣ်တဘ့ၣ်ဒီးဝဲန့ၣ်နီၤ မုၢ်ဘၣ်လီၤန့ၢ်အီၤကယီကယီဖိလံ. တုၤလၢမုၢ်ဘၣ်လီၤကယီကယီဖိန့ၣ် ဖိၣ်ဃဲန့ၣ်ဒုးတယာ်ဝဲဒၣ်ဘၣ်လံ. သးမ့ၢ်လဲၤသ့ၣ်န့ၣ်နီၤ ဘၣ်ဒီးဒုးနီၤ သးလဲၤတတုၤဒီးသးက့ၤတတုၤလၢၤဘၣ်နီၤ. သးကမံအိၣ်ဘှံး သးကအိၣ် သးကမံအိၣ်သးညီဖဲနီၢ်တနၤဖိနီၤ. တထံၣ်ညါန့ၣ် မ့ၢ်ဘၣ်ဃးလၢဖိၣ်ဃဲဒၣ်န့ၣ် အဝဲမံအိၣ်ဘှံး ဝဲမံအိၣ်သးဒီးဝဲဒၣ်ဖဲန့ၣ်တနၤနီၤ. ဝဲမံအိၣ်ဘှံးမံအိၣ်သးဖဲန့ၣ်န့ၣ်တနၤန့ၣ် မုၢ်ဆ့ၣ်ထီၣ်ဒီးနီၤ ဖိၣ်ဃဲဒုးဟူးထီၣ်ဒီးထွဲဒီးလီၤနၤနီၤ. အဝဲထွဲဒီးလံနီၤ ထွဲဒီးထွဲ ထွဲဒီးထွဲပှၢ်နီၤ. အဝဲလဲၤလဲၤလဲၤန့ၣ်ဒီး ဝဲလဲၤတုၤဝဲဒၣ်လၢပှၤတဝီဖဲန့ၣ်တဖျၢၣ်အံၤနီၤ. တဝီတဖျၢၣ်န့ၣ်ဒုးနီၤ ပှၤတဝီဒီးဖးဒိၣ်ညါနီၤ. အိၣ်ဒီးစီၤပၤခူစီၤပၤဝ့ၢ်ဒ်နတဲဖးဒိၣ်ဖးထီလီၤဘီလီၤမုၢ်တဖျၢၣ်အံၤလီၤနီၤ. ပှၢ်တုၤလၢဝဲလဲၤတုၤဝဲဒၣ်လၢပှၤတဝီဖဲန့ၣ်န့ၣ်တဖျၢၣ်ဘၣ်န့ၣ် ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးတထံၣ်ဘၣ်နတဲဖိၣ်ဃဲနီတဘျီဧါနီၤ. တထံၣ်ဘၣ်ဖိၣ်ဃဲနီတဘျီန့ၣ်ဒီး ကွၢ်စူၣ်ကွၢ်လံၤဝဲဖိၣ်ဃဲန့ၣ် အ့ဟ့ဒီးတဲဝဲ ပှၢ်တဲဝဲတမ့ၢ်ဘၣ်ဒိၣ်ဖု တဲဝဲဒိၣ်မုၢ်ပှၢ်သ့ၣ် ဒီးပှၤတဂၤဒီးဘၣ်ထံၣ်ဘၣ်နီတဘျီလဲၣ်နၤ. မ့ၢ်ပှၤဂ့ၤဧါ မ့ၢ်ပှၤအၢလဲၣ်န့ၣ်နီၤ တယာ်ဒုးဘၣ်ဘၣ်လဲၣ်နၤတဲဝဲ. ဝဲကွၢ်ကွၢ်ဒီးကမ့ၢ်ပှၤဂ့ၤဧါဒီးနီၤ ကမ့ၢ်ဟးလၢအဂ့ၤဒုးကမ့ၢ်ပှၤဂ့ၤလီၤ. ပှၢ်တထံၣ်ညါန့ၣ်နီၤ မ့ၢ်ဘၣ်ဃးလၢ နတဲဖိၣ်ဃဲနီၤန့ၣ် ဝဲဟးဝဲဒၣ်ဖဲတဝီပူၤဝဲန့ၣ်နီၤ. ဝဲဟးဝဲဒၣ်ဖဲတဝီပူၤဒီး ဒ်သိးလၢမုၢ်ဂၢ်ဖါတံၢ်န့ၣ်နီၤ အိၣ်ဖဲဒူပူၤတဝီပူၤသ့ၣ်တဖၣ်န့ၣ်ဒုး တကွၢ်ဘူးနတဲအမဲာ်နါဘၣ်နီၤ တကွၢ်ဘူးအမဲာ်နါဘၣ်နီၤ ပှၤဖိၣ်ဃဲန့ၣ်ဒီး ဝဲဒ်လၢနတဲလၢကစၢ်ကျိာ်နီၤ. အဝဲဒ်ဒ်တၢ်န့ၣ် ဘူးထီၣ်ညီလၢ နတဲတဝီဃၢၤယဲနီၤ. ဘူးထီၣ်ညီလၢတဝီဃၢၤန့ၣ်နီၤ အိၣ်ဒီးနတဲဒဲဖိန့ၣ်တဖျၢၣ်ယဲနီၤ. အိၣ်ဒီးဒဲဖိတဖျၢၣ်န့ၣ်နီၤ ပှၤတမ့ၢ်လၢဒဲဖိလၢနတဲလၢအဒိၣ်အထီယဲဘၣ်နီၤ. ဒဲဖိဒုးနတဲဆံးဆံးဖိယဲလီၤနီၤ. လၢဒဲဖိတဖျၢၣ်န့ၣ်အပူၤဒုး အိၣ်ဒီးဝဲဒၣ်ဒီးမုၢ်ဂၤန့ၣ်အိၣ်တဂၤယဲနီၤ. မုၢ်ဂၤန့ၣ်နီၤ ပှၤဘၣ်ဒီးဒုးတမ့ၢ်လၢအညါပှၢ်တယဲဘၣ်. ညါကအိၣ်ဒီးကအိၣ်ညီလၢနတဲ 30 ဘျဲၣ်ဘျဲၣ်နီၤ ကထီၣ်လၢ 40 မ့မ့ၢ်တၢ်မံၤမုၢ်ဂၤမုၢ်နီၤပှၢ်ဒီးနီၤ. ပှၤတထံၣ်ညါန့ၣ်တုၤလၢဖိၣ်ဃဲန့ၣ်နီၤ ဝဲထံၣ်ဒၣ်ဒဲတဖျၢၣ်န့ၣ်ဒုး ကစၢ်န့ၣ်နီၤ သးဝံၤလီၤဒိအီၣ်မ့ၤလံယဲ ဝဲလဲၤဃီၤဝဲဒၣ်န့ၣ်နီၤ. အဝဲလဲၤဃီၤဝဲကွၢ်စူၣ်ဝဲကွၢ်လံၤဝဲဒၣ်ဒီး ဝဲထံၣ်ဝဲဒၣ်လၢနတဲမုၢ်ဂၤအိၣ်လၢဒဲပူၤနီၤ. ဝဲလဲၤကိးဝဲဒၣ်န့ၣ်နီၤ အၢမုၢ်ဂၤ အၢမုၢ်ဂၤ ပှၤမုၢ်ဂၤန့ၣ်ဒီး မ့ၢ်ယမရၤဟဲကိးဒီးယၤတဂၤလဲၣ်နီၤ. မုၢ်ဂၤန့ၣ် လဲၤကွၢ်စူၣ်လီၤဒၣ်ဒီးဘၣ်လၢဖိၣ်ဃဲန့ၣ်နီၤ. ဘၣ်လၢဖိၣ်ဃဲန့ၣ်ဟီဒီး မုၢ်ဂၤန့ၣ်တထံၣ်ဘၣ်ဝဲဒၣ်နီတဘျီနီၤ. ပှၤတထံၣ်ညါန့ၣ်ဒီး မုၢ်ဂၤစံးဒီး နကလဲၤနက့ၤဖဲလဲၣ်နၤ ဖိဒိၣ်တဲဝဲ. အၢ သးလဲၤသးက့ၤဖဲလဲၣ်န့ၣ်နီၤ သးတယာ်ဒုးတဘၣ်ဘၣ် ဒီးမုၢ်ဂၤဧၢတဲဝဲ. ဒီးတမ့ၢ်ဘၣ်အံၤ ဒီးသးလီၤဘဲအီၣ်မ့ၤ သးလီၤဘဲအီၣ်ထံညါ တဲဝဲ သးတအီၣ်ဘၣ်မ့ၤ သးတအီၣ်ဘၣ်ထံဘၣ်န့ၣ်ဒုး တဘျုးနံၤတဘျုးသီလံ. ဒီးဖိဒိၣ်ဒီးတဲဝဲ နမ့ၢ်လီၤဘဲအီၣ်မ့ၤ နမ့ၢ်လီၤဘဲအီၣ်ထံဒီး တဲဝဲဟဲထီၣ်လၢဒၢးပူၤဒီးနီၤ. အဝဲလဲၤထီၣ်ဝဲဒၣ်လၢမုၢ်ဂၤန့ၣ်အဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢမုၢ်ဂၤန့ၣ်အဒၢးပူၤ ပှၤတဘျီညါန့ၣ်နီၤ မုၢ်ဂၤန့ၣ် တၢ်စံးကဲဖိဒိၣ်, နမ့ၢ်တအီၣ်ဘၣ်မ့ၤ နမ့ၢ်တအီၣ်ဘၣ်ထံဘၣ်န့ၣ် နမ့ၢ်ဘၣ်ဃးလၢမ့ၤဖိထံဖိန့ၣ်ဒုးနီၤ, မုၢ်ဂၤန့ၣ်ဒီးကဖီထီၣ်န့ၢ်နၤနီၤ. ပှၤတထံၣ်ညါန့ၣ် မုၢ်ဂၤန့ၣ် ဖီထီၣ်န့ၢ်အီၤလၢ မ့ၤဖိထံဖိ တ့အီၣ်တ့အီၣ်ဝံၤဒၣ်လၢ ဒဲဖိဃဲတၢ်အီၣ်န့ၣ်နီၤ. တ့အီၣ်တ့အီၣ်ဝံၤဒၣ်ဖိဃဲတၢ်အီၣ်ဝံၤတဘျီညါန့ၣ်ဒီး ဝဲအီၣ်တကိးဝဲဒၣ်ဒီးမုၢ်ဂၤဖဲန့ၣ်နီၤ. ဝဲအီၣ်တကိးဝဲဒၣ်ဒီးမုၢ်ဂၤဖဲန့ၣ် တထံၣ်ညါန့ၣ်ဒုး ဝဲအီၣ်မ့ၤဝဲအီထံဒုးဝံၤနီၤ. ပှၤတုၤလၢအီၣ်မ့ၤအီထံဝံၤတဘျီညါန့ၣ်ဒီး ဝဲတဲတကံၢ်တဲတကိးဒၣ်ဒီးမုၢ်ဂၤန့ၣ် မုၢ်ဂၤစံးတမ့ၢ်ဘၣ်ဧၢ ဖိဒိၣ်တဲဝဲ နအိၣ်အခီၣ်ထံးအိၣ်အခီၣ်ဘိန့ၣ်နီၤ နဟဲဖဲလဲၣ်တဲဝဲ. တဲဝဲသးအိၣ်အခီၣ်ထံးသးအိၣ်အခီၣ်ဘိန့ၣ် သးဟဲတၢ်ဒုးနီၤ တဝီဒုးနီၤ လၢအဂၤတဖျၢၣ်မးတဲဝဲ. သးဟဲဒၣ်န့ၣ်ဒုးနီၤ တဝီဒုးဖးယံာ်ညါ ဘၣ်ဟဲဒၣ်န့ၣ်ဒီး ဘၣ်ဟဲခီဒီးပှၢ်ဒိၣ်ဒီးပှၢ်ကိးဒုးနီၤ တဘျုးဘ့ၣ်ညါတဲဝဲ. ဒီးတမ့ၢ်ဘၣ်နီၤ ဒီးခါက့ၤန့ၣ်ဒုးနဟဲဒုးနီၤ နကလဲၤတုၤနကက့ၤတုၤဖဲလဲၣ်. ဘၣ်ဒီးဒုးသးတလဲၤသးတက့ၤနီတကၠိၢ်လၢၤဘၣ် တဲဝဲမုၢ်ဂၤဧၢ, သးကအိၣ်ဒုးနၤဖဲလီၤ တဲဝဲ မ့ၢ်ကသ့ယၤတဲဝဲ. သးကဖံးအီၣ်ဂုာ်လၢ ဘၣ်ဃးလၢနတၢ်ဖံးနတၢ်မၤသ့ၣ်တဖၣ်န့ၣ်မး ဒီးသးကတိၤစၢၤနၤ သးကမၤစၢၤနၤ. ပှၤမုၢ်ဂၤကနၣ်ဒီးဝဲဒုး တဲဝဲဖိဒိၣ် ဒီးနမ့ၢ်အိၣ်ဒီးယၤဖဲဒုးသ့မးတဲဝဲ, တဘၣ်တၢ်နီတမံၤဘၣ်တဲဝဲ နအိၣ်ဖဲဒုးသ့လီၤ. နဖံးစၢၤမၤစၢၤဘၣ်ဃးလၢမုၢ်ဂၤတၢ်ဖံးတၢ်မၤန့ၣ် တဲဝဲမၤဒီးအီၣ်အီၣ်ဒီးမၤလီၤတဲဝဲ. ဒီးမ့မ့ၢ်ကန့ၣ်တကန့ၣ်ယါနီၤ ပှၤတထံၣ်ညါန့ၣ်ဒ်သိးလၢဖိၣ်ဃဲန့ၣ် ဝဲအိၣ်ဝဲဒၣ်ဒီးမုၢ်ဂၤန့ၣ်ဖဲန့ၣ်နီၤ ဝဲဖံးစၢၤဝဲမၤစၢၤဝဲဒၣ်ဘၣ်ဃးလၢ နတဲအတၢ်ဖံးအတၢ်မၤန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ ဖိၣ်ဃဲန့ၣ်ဒုးမၤတၢ်ဒုးခုမၤနီၤ တၢ်လၢဖိၣ်ဃဲဒၣ်နီၤ. ပှၤတထံၣ်ညါန့ၣ်နီၤ ဒ်သိးလၢ စီၤပၤခူစီၤပၤဝ့ၢ်ဖဲန့ၣ်တဖျၢၣ်ယဲနီၤ စီၤပၤခူစီၤပၤဝ့ၢ်ဖဲန့ၣ်တဖျၢၣ်န့ၣ်ဟီဒုးနီၤ လီၤဘီလီၤမုၢ်ဘၣ်ဃးလၢပျဲၢ်ဖိဘီၣ်ဖိဒုးအိၣ်ညီလၢ နတဲ 200 300 ယါနီၤ. ပှၤဒီးပျဲၢ်ဖိဘီၣ်ဖိအိၣ်လၢ 200 300 သ့ၣ်နီၤ ပှၤတၢ်တဲဒီးဝဲဒၣ်လၢစီၤပၤတဟီန့ၣ် အိၣ်ဒီးဝဲဒၣ်ဒီးအဖိမုၣ်ဖိန့ၣ်ဒုးတဂၤလီၤတဲဝဲ. အဖိမုၣ်ဖိန့ၣ်အိၣ်ဒၣ်တဂၤလီၤ. တၢ်လၢအဖိမုၣ်တဂၤန့ၣ်ဟီနီၤ ပှၤတထံၣ်ညါန့ၣ်ဒုး ဒီးတကးန့ၣ်ဒီး တၢ်က့ၤကၠီၤတၢ်လၢ လ့ဖးဒိၣ်တဖျၢၣ်န့ၣ်အပူၤန့ၣ် တၢ်က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် ပှၤမ့ၢ်ဘၣ်ဃးလၢစီၤပၤန့ၣ်ဒုးနီၤ အတၢ်ကိၢ်အတၢ်ဂီၤဒုးထီၣ်ယါနီၤ. အတၢ်ကိၢ်အတၢ်ဂီၤထီၣ်န့ၣ် မၤတသ့မၤတဘၣ်လၢၤဘၣ်နီၤ. တထံၣ်ညါန့ၣ်စီၤပၤန့ၣ်ဒီး မၢလီၤဝဲဒၣ်လၢအပျဲၢ်ဖိအဘီၣ်ဖိန့ၣ် မၢလီၤဝဲဒၣ်လၢအပျဲၢ်ဖိအဘီၣ်ဖိသ့ၣ်တဖၣ်န့ၣ်ဒီး ဟဲလီၤတဲဒၣ်လၢဒူပူၤသဝီပူၤန့ၣ် ကဲ အဒုးနီၤ ခါကန့ၣ်နီၤ ဒူပူၤသဝီပူၤနီၤ မ့ၢ်ဘၣ်ဃးလၢစီၤပၤအဖိမုၣ်န့ၣ်နီၤ အိၣ်တဂၤလီၤတဲဝဲ. စီၤပၤအဖိမုၣ်န့ၣ်အိၣ်တဂၤလီၤနီၤ. ခါကန့ၣ်န့ၣ်နီၤ ပှၤမ့ၢ်ဘၣ်ဃးလၢဒီးတကးန့ၣ်နီၤ က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤ က့ၤကၠီၤတၢ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ်ဒီး ပှၤလဲၤကူၣ်န့ၢ်အီၤမ့ၢ်န့ၢ်တဂၤန့ၣ် ဒီးမ့ၢ်ဘၣ်ဃးလၢတၢ်ထူးတၢ်တီၤန့ၣ်နီၤ ကဟ့ၣ်လီၤဝဲဒၣ်ဒုးတဝး ဒီးခူဒီးဝ့ၢ်န့ၣ်ဒုးတဝးတဲဝဲ. ပှၤကညီလၢလဲၤကူၣ်န့ၢ်အီၤမ့ၢ်န့ၢ်တဂၤန့ၣ် ဒီးကဟ့ၣ်ဝဲဒၣ်ဒုးတပှၢ်တၢၢ်လီၤတဲဝဲ. ပှၤတဘျီညါန့ၣ်ဒီး ပှၤဒူဖိပှၤသဝီဖိအိၣ်ဖဲန့ၣ်သ့ၣ်တဖၣ်န့ၣ်နီၤ တဂၤဒီးမုၢ်သးလဲၤကူၣ်နီၤ ခံဂၤဒီးမုၢ်သးလဲၤကူၣ် ပှၤနီၤ တုၤလၢနၢ်ဟူဒၣ်တဘျီညါန့ၣ် ဝဲစးလၢစီၤပၤပျဲၢ်ဖိဘီၣ်ဖိန့ၣ် အဝဲစးဝဲဒၣ်လၢစီၤပၤပျဲၢ်ဖိဘီၣ်ဖိန့ၣ် တဲဝဲတၢ်ကမၢပလဲၤဒုးစံးယံာ်လဲၣ်နီၤ တလိၣ်ဘၣ်ကွၢ်လၢသုလဲၤန့ၣ်နီၤ သုလဲၤန့ၣ်ညီကိးဆၢကိးကတီၢ်လီၤနီၤ. မုၢ်ဆ့ၣ်ထီၣ်ဒီးတဂီၤန့ၣ် မ့ၢ်ဘၣ်ဃးလၢပှၤဒူဖိပှၤသဝီဖိလၢဖိသၣ်ခွါနီၣ်ပျဲၢ်သူၣ်ဒူသးဒူသ့ၣ်တဖၣ်န့ၣ်ဒုးနီၤ ပှၤသူၣ်ဒူပှၤသးဒူသ့ၣ်တဖၣ်န့ၣ်ဒုး အဝဲလဲၤဝဲဒၣ်န့ၣ် အဝဲလဲၤလဲၤနီၤ ဝဲလဲၤဒၣ်လၢ နတဲဒီးတကးလ့တဖျၢၣ်န့ၣ်နီၤ ဝဲလဲၤဝဲဒၣ်လၢဒီးတကးလ့တဖျၢၣ်န့ၣ်နီၤ ပှၤတၢ်တီပာ်ဒုးနီၤ လၢကလဲၤကူၣ်န့ၢ်ဝဲဒၣ်လၢ စီၤပၤဖိမုၣ်ဒုး ကလဲၤကူၣ်န့ၢ်ဝဲဒၣ်စီၤပၤဖိမုၣ်တထံၣ်ညါန့ၣ် ဒီးလဲၤကူၣ်ဝဲဒၣ်ဒုးတန့ၢ်ဘၣ်နီၤ ပှၤလၢကလဲၤကူၣ်ဒီးနတဲ ဒီးတကးန့ၣ် ဒီးအီတူအီကလီၤဖဲန့ၣ် ဒီးတနံၤတဂၤတနံၤခံဂၤဒုး ကိးမုၢ်နံၤဒဲးလီၤ. အီတူအီကလီၤပှၤတပှၢ်တၢၢ်ဝဲန့ၣ် ဘၣ်ဃးလၢပှၤဒူဖိပှၤသဝီဖိဖဲန့ၣ်သ့ၣ်တဖၣ်န့ၣ်ဒုးနီၤ အဝဲပျံၤဒၣ်အဝဲဖုးဒၣ်န့ၣ် ဒီးအဝဲလဲၤတဘူၣ်လၢၤဘၣ်. အဝဲလဲၤတဲက့ၤဒၣ်လၢ နတဲကစၢ်စီၤပၤန့ၣ်နီၤ အဝဲလဲၤတဲက့ၤဒၣ်ကစၢ်စီၤပၤန့ၣ် ပှၤအံၤ တဲဝဲဖါတံၢ်စီၤပၤဧၢ, မ့ၢ်ဘၣ်ဃးလၢနဖိမုၣ်တဂၤနီၤ ပလဲၤကူၣ်န့ၢ်နီၤ ပလဲၤကူၣ်န့ၢ်ဒုးတန့ၢ်ဘၣ်တဲဝဲ, နဖိမုၣ်တဂၤန့ၣ် ဒီးခါကန့ၣ်ဒီး မ့ၢ်ဘၣ်ဃးလၢပှၤဒူဖိပှၤသဝီဖိန့ၣ်နီၤ လၢလဲၤကူၣ်န့ၢ်နဖိမုၣ်သ့ၣ်တဖၣ်ဒုးသံဒုးဒီဒူၣ်ဒီထၢလံ, ဒီးတကးန့ၣ် လၢအီၣ်ဝဲဒၣ်ဒုးနတဲဒီဒူၣ်ဒီထၢလံနီၤ. တဘျီညါန့ၣ်ဒုးကစီၤပၤန့ၣ် ဒီးတၢ်ကိၢ်တၢ်ဂီၤဒုးထီၣ်ညါ, အ့ဟ့ဒီးတၢ်ဒုးနီၤ ယကဘၣ်မၢက့ၤလၢနီၤ မတၤတဂၤဒုးလဲၤကူၣ်န့ၢ်ယၤလဲၣ်, ပှၤဒူဖိပှၤသဝီဖိသ့ၣ်တဖၣ်ဒုးလဲၤကူၣ်ဒၣ်တဘူၣ်နီတဂၤလၢၤနီၤ. ပှၤစီၤပၤန့ၣ်ဒုးနီၤ မၤတသ့မၤတဘၣ်ဘၣ် တၢ်မၤတခိၣ်ဒုးနီၤ, အ့ဟ့နီၤ တၢ်ဒုးကဲ ပ ပျဲၢ်ဖိဝဲၢ်ဖိ လၢဒူပူၤတဝီပူၤန့ၣ်နီၤ မ့ၢ်ဘၣ်ဃးလၢနတဲ ပှၤဒူဖိပှၤတဝီဖိဒုးလၢာ်လံဧါတဲဝဲ. နီၤ မ့ၢ်လၢာ်တလၢာ်ဘၣ်ဒီး တဲဝဲတသ့ၣ်ညါဘၣ်ဒီးကစၢ်စီၤပၤ. ကဲ မ့တမံၤမ့တမံၤနီၤ ယကလဲၤလီၤကွၢ်ကၠူၣ်ပၠးနီတထံၣ်ဧဲနီၤ. ကစီၤပၤပျဲၢ်ဖိဘီၣ်ဖိန့ၣ် ဒီးဝဲဟဲလီၤဒီးဝဲဒၣ်န့ၣ်, အဝဲဟဲလီၤဟဲလီၤဒီးဝဲဟဲလီၤတုၤလၢဒူပူၤတဝီပူၤန့ၣ်, တုၤလၢဝဲဟဲလီၤတုၤဝဲဒၣ်လၢဒူပူၤတဝီပူၤတထံၣ်ညါန့ၣ် ဒီးဝဲဟဲကးဒၣ်လၢနတဲမုၢ်ဂၢ်ဖါတံၢ်န့ၣ်, ကဲမုၢ်ဂၢ်ဖါတံၢ်, မ့ၢ်ဘၣ်ဃးလၢဒူပူၤတဝီပူၤန့ၣ်နီၤ ဒ်သိးလၢပှၤပိာ်ခွါနီၤလၢကလဲၤမၤစၢၤနတဲစီၤပၤဖိမုၣ်န့ၣ်ဒုး မ့ၢ်ဒုးအိၣ်တဂၤဂၤဒၣ်တဲဝဲ. မ့ၢ်ဘၣ်ဃးဖဲဒူပူၤတဝီပူၤဒုးတအိၣ်လၢၤဘၣ်ဒီး ဒ်သိးလၢတဝီဃၢၤဟီန့ၣ်နီၤ အိၣ်ဒီးပှၤပိာ်ခွါတဂၤယ့ၣ်တဲဝဲ. အိၣ်ဒီးပှၤပိာ်ခွါတဂၤန့ၣ် ဒီးတမ့ၢ်ပှၤကညီဖဲဘၣ်နီၤ ပှၤကညီဟဲလၢတၢ်လီၢ်လၢအဂၤတဲဝဲ. ပှၤကညီဟဲတၢ်လီၢ်လၢအဂၤန့ၣ် ဒီးဝဲဟဲအိၣ်ဒၣ်ဒီးမုၢ်ဂၤတဂၤန့ၣ်န့ၢ်အီၤတဘျုးနံၣ်လံတဲဝဲ. ဘၣ်သ့ၣ်သ့ၣ်န့ၣ်နီၤ ပှၤတဂၤန့ၣ်နီၤ အဝဲတသ့ၣ်ညါဝဲဒၣ်ဘၣ် ဒီးအဝဲဖံးဒၣ်ဝဲမၤတၢ်လၢအကစၢ်ကျီကျါခိၣ်ဃိန့ၣ်. ကဲ မ့တမံၤမ့တမံၤဒီး နလဲၤဟ့ၣ်န့ၢ်ယၤလၢအဒၢးတထံၣ်တကသ့ယၤ. ပှၤလဲၤဟ့ၣ်န့ၢ်အီၤန့ၣ်နီၤ ပှၤလဲၤဟ့ၣ်န့ၢ်အီၤတဘျီညါဒီး အဝဲလဲၤလဲၤဒီး အဝဲလဲၤတုၤလၢနတဲလၢဖိၣ်ဃဲအိၣ်န့ၣ်နီၤ. အဝဲလဲၤတုၤဝဲဒၣ်လၢဖိၣ်ဃဲအိၣ်န့ၣ်ဒီး အဝဲလဲၤကိးဒၣ် အၢ ဖိဒိၣ် အၢ ဖိဒိၣ်, ပှၤတၢ်ကိးဆၢ ဟၢ တဘၣ်လီၤဖါတံၢ်တဲဝဲ. အဝဲကွၢ်လီၤဒ်နီၤ ဘၣ်လၢစီၤပၤပျဲၢ်ဖိစီၤပၤဘီၣ်ဖိဝဲဒီး ကဲ ဖါတံၢ် မ့တမံၤမ့တမံၤဒီး တဲဝဲနဟဲထီၣ်လၢဒၢးပူၤဒီးနၤ. တထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီးနီၤ အဝဲလဲၤထီၣ်ဒၣ်လၢဒၢးပူၤန့ၣ်, အဝဲလဲၤထီၣ်ဝဲဒၣ်လၢဒၢးပူၤန့ၣ် အဝဲတဲဒၣ်န့ၣ် ပှၤတမ့ၢ်ဘၣ်အံၤ အဒုးဖါတံၢ်တဲဝဲ, နဟဲလၢယအိၣ်ဒီးနီၤ နတၢ်ဂ့ၢ်တၢ်ကျိၤအိၣ်တမံၤမံၤဧါ. တဲဝဲဟဲလၢနအိၣ်န့ၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်ဝဲတဲဝဲ, ဒီးတၢ်ဂ့ၢ်တၢ်ကျိၤဒုးအိၣ်ဒီးမတၤဒုးလဲၣ်နၤတဲဝဲ. ပှၤအံၤ တဲဝဲတဒံးဘၣ်အဂၤဘၣ်, ခါကန့ၣ်ဒီး စီၤပၤဖိမုၣ်န့ၣ် နအိၣ်တဂၤလီၤနီၤ. အကစၢ်န့ၣ်နီၤ အဲၣ်ဝဲဒၣ်ဒုးဒိၣ်မးနီၤ, စီၤပၤန့ၣ်ဒီး အီၣ်မ့ၤအီထံတဝံၣ်ဘၣ်ဒီးနီၤ တဘျုးနံၤတဘျုးသီလံတဲဝဲ, လီၤဃိလီၤဃဲၤဒုးလၢာ်လံနီၤ, ခီဖျိလၢအဲၣ်ဒိးထံၣ်က့ၤဝဲဒၣ်အဖိမုၣ်တဂၤန့ၣ်, ဘၣ်ဃးလၢအဖိမုၣ်တဂၤန့ၣ်ဟီန့ၣ် ဒီးပှၤလဲၤကူၣ်န့ၢ်အီၤမ့ၢ်န့ၢ်တဂၤဂၤန့ၣ်ဟီန့ၣ်နီၤ, မ့ၢ်ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤနီၤ, လၢခူလၢဝ့ၢ်မ့ၢ်ဂ့ၤနီၤ, အဝဲကဟ့ၣ်လီၤဝဲဒၣ်န့ၣ်နီၤ တဂၤတဝၤတဲဝဲ. ပှၤတဘျီညါန့ၣ် ဒ်သိးလၢဖိၣ်ဃဲန့ၣ် ဝဲကနၣ်ထံယါလံ, ဖါတံၢ်ဧၢ တဲဝဲ, သးလဲၤမၤဒုးသ့ယၤလီၤ, ဒီးဖိဒိၣ် မ့တမံၤမ့တမံၤဒီး သ့ယၤတသ့ယၤခါန့ၣ်ဒီး မ့တမံၤမ့တမံၤဒီး နလဲၤမၤပၠးထံဒီးနီၤ. တဘျီညါန့ၣ်နီၤ ဒ်သိးလၢဖိၣ်ဃဲန့ၣ် တၢ်တဲကဲ, မ့တမံၤမ့တမံၤမးဒီး ခဲမုၢ်ဆ့ၣ်န့ၣ်နီၤ သးကလဲၤညီလၢဘၣ်ဃးလၢကစၢ်စီၤပၤအိၣ်တထံၣ်နီၤ. ဒီးတဘျီညါန့ၣ် ဝဲဟဲတဲပၠးဝဲဒၣ်ဝံၤတဘျီညါန့ၣ်ဒီး မ့ၢ်ဘၣ်ဃးလၢနတဲ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢကစၢ်စီၤပၤအအိၣ်န့ၣ်, တုၤလၢအဝဲဟးက့ၤတုၤလၢကစၢ်စီၤပၤအအိၣ်န့ၣ်နီၤ ကစၢ်စီၤပၤန့ၣ် ဒုးသီၣ်တမုာ်သၢတမုာ်လၢၤဘၣ်, ဒီးဝဲကးဒၣ်ပျဲၢ်ဖိဘီၣ်ဖိန့ၣ်, ဒီးပျဲၢ်ဖိဘီၣ်ဖိဖဲလဲၣ်နၤတဲဝဲ, ယမၢလီၤသုဒီး ဒီးသုဃုပှၤကညီဘၣ်ဒံးတဂၤဂၤယၤတဲဝဲ, တဲဝဲဃုဒုးဘၣ်တဂၤနၤတဲဝဲ လၢခဲမုၢ်ဆ့ၣ်မးတၢ်ကဟဲလၢနအိၣ်တဲဝဲ, ဒီးနီၤ တၢ်ဟဲဒၣ်ဝဲနီၤ တဘၣ်တၢ်နီတမံၤဘၣ်. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ အီၣ်မ့ၤအီထံဒုးဝံၤလံ. အီၣ်မ့ၤအီထံဝံၤတဘျီညါန့ၣ် ဝဲတဲဒၣ်လၢအမုၢ်ဂၤန့ၣ်နီၤ, ဝဲတဲဝဲဒၣ်လၢအမုၢ်ဂၤမုၣ်နီၤပှၤန့ၣ် ကဲမုၢ်ဂၤဧၢနီၤ တၢ်တဂီၤညါဒီး သးကလဲၤထီၣ်ညီလၢဘၣ်ဃးလၢကၠီၤလိၣ်လၢကၠီၤပၤအိၣ်နီတဘျီဖိဝဲနၤနီၤ, ဒီးဖိဒိၣ်ဒီးကၠီၤပၤဒီးနမ့ၢ်လဲၤလၢအအိၣ်ဒီးလဲၤယၤနီၤ, ဖိၣ်ဃဲန့ၣ် ဝဲစံၣ်လီၤဝဲဒၣ်န့ၣ်ဒီး ဝဲလဲၤဝဲဒၣ်န့ၣ်နီၤ. အဝဲလဲၤလဲၤလဲၤဒၣ်န့ၣ်ဒီး ဝဲလဲၤတုၤလၢကၠီၤပၤခူလၢကၠီၤပၤဝ့ၢ်န့ၣ်, အဝဲလဲၤတုၤလၢကၠီၤပၤခူကၠီၤပၤဝ့ၢ်တဘျီညါန့ၣ်ဒီး အဝဲလဲၤဃီၤဒၣ်လၢကၠီၤပၤအိၣ်န့ၣ်, အဝဲလဲၤဃီၤဒၣ်လၢကၠီၤပၤအိၣ်န့ၣ်ဒီး အဝဲဘါလီၤဒၣ်ကစၢ်စီၤပၤန့ၣ်, ပှၤတဲဝဲကစၢ်စီၤပၤဧၢ, ဒီးဘၣ်ဒီးယတၢ်မနုၤလဲၣ်နၤတဲဝဲ, နမဲာ်တမုာ်နနါတမုာ်, တဲဝဲဖိဒိၣ်ဧၢနီၤ, နလဲၤကူၣ်န့ၢ်ဘၣ်ဃးလၢသးဖိမုၣ်မ့ၢ်န့ၢ်နီၤ မ့ၢ်ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤနီၤ, လၢခူလၢဝ့ၢ်မ့ၢ်ဂ့ၤ ဒီးသးကဟ့ၣ်လီၤနၤဒုးတဝးတဲဝဲ. တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ်မး တဲဝဲသးကဟ့ၣ်နၤဒုးခဲလၢာ်လီၤ. ပှၤတဲဝဲဖါတံၢ်ဧၢနီၤ တၢ်သ့ၣ်တဖၣ်န့ၣ်ဒုးနီၤ, ယတဲလီၤတံၢ်နၤဒုး ယတဲလီၤတံၢ်နၤတသ့ဘၣ်နီၤ, မ့ၢ်အန့ၢ်အတန့ၢ်အခါန့ၣ်နီၤ, ယကြၢးတဘၣ်ဘၣ် ခိးကွၢ်နီၤ, မ့တမံၤမ့တမံၤလၢခဲမုၢ်ဆ့ၣ်မးဒီး ယမ့ၢ်ဘၣ်လဲၤနီၤ ယကလဲၤနီၤ. တုၤလၢဖိၣ်ဃဲနီၤန့ၣ် ဝဲအၢၣ်လီၤဝဲဒၣ်စီၤပၤကၢ်န့ၣ်ဝံၤတဘျီညါမးန့ၣ် ဝဲတဲဒၣ်လၢဖါတံၢ်စီၤပၤန့ၣ်, ဝဲတဲဝဲဒၣ်ဖါတံၢ်စီၤပၤဝံၤတဘျီညါန့ၣ်ဝဲန့ၣ်ဒီး အဝဲဟးက့ၤလီၤနီၤ. အဝဲဟးက့ၤဟးက့ၤဒီး ဝဲဟးက့ၤတုၤလၢအမုၢ်ဂၤအိၣ်န့ၣ်, တုၤလၢဝဲဟးက့ၤတုၤလၢအမုၢ်ဂၤအိၣ်တဘျီညါန့ၣ် ဒီးအမုၢ်ဂၤစံးအီၤဒီးဖဲလဲၣ်နၤဖိဒိၣ်, နလဲၤလၢဘၣ်ဃးလၢကစၢ်စီၤပၤအိၣ်န့ၣ်ဒုးနီၤ အတဲဒီးနၤမတၤဒုးဂ့ၢ်မတၤဒုးကျိၤလဲၣ်နၤတဲဝဲ. တဲဝဲသးလဲၤလၢကစၢ်စီၤပၤအိၣ်န့ၣ် ဒီးတၢ်တဲသးဒီးမၢလၢ လဲၤကူန့ၢ်အဖိမုၣ်နီၤ, လၢခဲမုၢ်ဆ့ၣ်မးဒီး သးမ့ၢ်ဘၣ်လဲၤဒီးသးကလဲၤနီၤ. ပှၤတဘျီညါန့ၣ် အမုၢ်ဂၤန့ၣ်နီၤ တတဲပိၢ်တတဲအါအီၤဘၣ်. မုၢ်ဆ့ၣ်ထီၣ်ဒီးတဂီၤန့ၣ် အမုၢ်ဂၤန့ၣ်နီၤ သ့ၣ်ညါဒၣ်လၢဖိဒိၣ်ဖိဃဲန့ၣ်နီၤ ကဘၣ်လဲၤတၢ်ကဘၣ်က့ၤတၢ်ဂီၤခိၣ်ဃိန့ၣ်, ကဘၣ်လဲၤတၢ်ကဘၣ်က့ၤတၢ်ဂီၤခိၣ်ဃိန့ၣ်ဒီး ဂဲၤဆၢထၢၣ်ဖီၣ်န့ၢ်ဝဲဒၣ်လၢမ့ၤဖိထံဖိဒုဂီၤမးနီၤနီၤ. ဂဲၤဆၢထၢၣ်ဖီၣ်န့ၢ်ဒၣ်မ့ၤဖိထံဖိဝံၤတဘျီညါန့ၣ် ဖိၣ်ဃဲန့ၣ်နီၤ ဝဲဂဲၤဆၢထၢၣ်အီၣ်ဒၣ်လၢ နတဲမ့ၤဖိထံဖိန့ၣ်နီၤ. အီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ် ဝဲတဲဒၣ်မုၢ်ဂၤန့ၣ် မုၢ်ဂၤဧၢ တထံၣ်ညါန့ၣ်နီၤ သးကလဲၤလီၤနီၤ. ပှၤအံၤတဘျီညါန့ၣ်နီၤ ဝဲဝံၤထီၣ်ဝဲဒၣ်ဒီးအဃဲၤတဘ့ၣ်န့ၣ်နီၤ ဝဲလဲၤဝဲဒၣ်လီၤ. အဝဲလဲၤလဲၤလဲၤနီၤ ဝဲလဲၤတုၤဒၣ်လၢ နတဲ လ့တဖျၢၣ်န့ၣ်လံနီၤ. ဝဲလဲၤတုၤဝဲဒၣ်လၢလ့တဖျၢၣ်န့ၣ်နီၤ ပှၤအံၤ လ့တဖျၢၣ်န့ၣ် အပူၤန့ၣ်ဒုနီၤ လီၤကဝီၤနီၤ နၢအုၣ်နၢဖ့နီၤ ဝဲန့ၣ်ဒုနီၤ တဲတသ့နတဲတဘၣ်ဘၣ်နီၤ. တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲန့ၣ်နီၤ အဝဲလဲၤဝဲနုာ်ဝဲဒၣ်လၢ နတဲလ့ကိပူၤန့ၣ်နီၤ. ဝဲလဲၤဝဲနုာ်ဝဲဒၣ်လၢလ့ကိပူၤန့ၣ်ဒီး အဝဲဟးလူၤဃုကွၢ်တၢ်ဖဲန့ၣ် ဘၣ်လၢနတဲဖဲန့ၣ်ဆၢကတီၢ်န့ၣ်ဒုနီၤ ဒီးတကးန့ၣ်ဒုနီၤ ဝဲတအိၣ်ယံၤဘၣ်နီၤ. ဒီးတကးတအိၣ်ဘၣ်န့ၣ်နီၤ ဝဲဟးလူၤဃုကွၢ်လူၤဃုကွၢ်နီၤ. ဝဲလူၤဃုကွၢ်ဒၣ်လၢစီၤပၤဖိမုၣ်န့ၣ် ဝဲလူၤဃုကွၢ်ဝဲဒၣ်စီၤပၤဖိမုၣ်တထံၣ်ညါန့ၣ် အ့ဟ့ဒီး တထံၣ်နီတဘျီလဲၣ်ခဲကီးနီၤ ပှၤအံၤ ဒီးတကးဒုခါက့ၤချုးန့ၢ်ပှၤနီၤ. ဝဲလူၤဃုလူၤဃုဝဲဒၣ်ဖဲန့ၣ်ဒုတစ့ၢ်ဖိယဲနီၤ. ဝဲလူၤဃုတစ့ၢ်ဖိန့ၣ် ဝဲထံၣ်ဒၣ်လၢ နတဲစီၤပၤဖိမုၣ်လံ. ဝဲထံၣ်ဝဲဒၣ်စီၤပၤဖိမုၣ်န့ၣ်နီၤ စီၤပၤဖိမုၣ်န့ၣ်နီၤ ပှၤအံၤနီၤ ပျံၤတၢ်ဖုးဒၣ် တၢ်တဲအီၤ ခွါမုၣ်သဲတဂ့ၤ သဲတဂ့ၤ တဲဝဲ. ခါက့ၤန့ၣ်နီၤ ဒီးတကးဒုတအိၣ်ဘၣ်တဲဝဲ. ဒီးတကးန့ၣ်ဒီးဝဲဟးဃုအီၣ်ဆူၣ်ဟးဃုအီၣ်ဆၣ် ခါက့ၤန့ၣ်ဒုသဲတဂ့ၤ တဲဝဲ ပျံၤတၢ်တဂ့ၤ သးဟဲမၤစၢၤနၤလံ. တဘျီညါဝဲန့ၣ်နီၤ ဒ်သိးလၢစီၤပၤဖိမုၣ်န့ၣ်နီၤ တသီၣ်တသဲလၢၤဘၣ်. အကဝဲကရီန့ၣ် ဝဲကရီဝဲကထီၣ်ဒၣ်န့ၣ်နီၤ ကရီဟးက့ၤထီၣ်န့ၣ်နီၤ ဝဲဟးက့ၤဟးက့ၤဝဲဒၣ်ဖဲန့ၣ်တဖျါဖိယဲနီၤ. ဝဲဟးက့ၤဝဲဒၣ်ဖဲန့ၣ်တဖျါဖိန့ၣ်ဒီး ဝဲဟးက့ၤတုၤလၢနတဲလ့တဖျၢၣ်န့ၣ်အချၢန့ၣ် တုၤလၢဝဲဟးက့ၤတုၤဝဲဒၣ်လၢလ့တဖျၢၣ်န့ၣ်အချၢတဘျီညါန့ၣ်နီၤ အဝဲကရီဟးက့ၤစံၣ်ဝဲဒၣ်န့ၣ် ဒီးနတဲဒီးစီၤပၤဖိ ဒီးနတဲဒီးစီၤပၤဖိမုၣ်န့ၣ်နီၤ ဝဲကရီဟးက့ၤစံၣ်ဒီးဟးက့ၤစံၣ်နီၤ ဟးက့ၤစံၣ်ဒီးဟးက့ၤစံၣ် ဝဲဟးက့ၤစံၣ်ဝဲဒၣ်တစ့ၢ်ဖိန့ၣ်နီၤ ဝဲဟးက့ၤလီၤတုၤဝဲဒၣ်လၢ နတဲစီၤပၤခူစီၤပၤဝ့ၢ်လံနီၤ. တုၤလၢဟးက့ၤလီၤတုၤလၢစီၤပၤခူစီၤပၤဝ့ၢ်တဘျီညါန့ၣ် မ့မ့ၢ်လၢဒီးတကးလ့န့ၣ်ဟီဒ်နီၤ ဝဲဟးက့ၤတုၤလံ. ဝဲဟးက့ၤတုၤနီၤ ဝဲဟးက့ၤဝဲနုာ်လၢလ့ကိပူၤန့ၣ်နီၤ တၢ်ကၠိတနၢဘၣ်နီတမံၤလၢၤဘၣ်နီၤ. တၢ်ကၠိတနၢဘၣ်နီတမံၤလၢၤဘၣ်န့ၣ် ပှၤတထံၣ်ညါန့ၣ် အ့ဟ့ဒီးတဲဝဲ ပှၤတၢ်ဒုးပှၤကူပှၤကညီကၠိတနၢညီနီတဂၤလၢၤဒ်လဲၣ်နီၤ. ဝဲက့ၤကွၢ်ဒၣ်လၢစီၤပၤဖိမုၣ်န့ၣ်နီၤ. ဝဲက့ၤကွၢ်ဒၣ်လၢစီၤပၤဖိမုၣ်န့ၣ်နီၤ ဝဲတထံၣ်ဝဲဒၣ်လၢၤဘၣ်နီၤ. တုၤလၢဝဲတထံၣ်လၢၤဘၣ်တဘျီညါန့ၣ်နီၤ ပှၤနီၤ ဒီးတကးန့ၣ်ဒီးသူပှံၤဒီးသးပှံၤနီၤ တဲဝဲ ဘၣ်ဃးလၢနီၤ ပှၤကညီလၢဟဲမၤန့ၢ် ဟဲမၤစၢၤနီၤ ဒီးတကးဒုးအဖိမုၣ်တၢ်ဒုးတလိၣ်ဘၣ်တဲဝဲ. ပှၤန့ၣ်နီၤ မုၢ်တနံၤဟဲဒီးကဘၣ်တိလိာ်သးဒီး သးတဘျီဒ်နီၤ ဖိၣ်ဃဲန့ၣ်နီၤ တမ့ၢ်လၢတၢ်သူတၢ်ပိနီတမံၤဘၣ်. အဝဲဟးက့ၤတုၤဒၣ်လၢ နတဲစီၤပၤခူစီၤပၤဝ့ၢ်အီၤန့ၣ်နီၤ စီၤပၤန့ၣ် တုၤလၢဝဲထံၣ်ထီၣ်က့ၤဝဲဒၣ်အဖိမုၣ်တဘျီညါန့ၣ်ဒီး အဝဲသူၣ်ခုဝဲသးခုနီၤ အဝဲဖီၣ်ဟုဖီၣ်လၢာ်ဝဲဒၣ်ဒီးအဖိမုၣ်န့ၣ်နီၤ. ပှၤအံၤတထံၣ်ညါန့ၣ် အဖိမုၣ်ဟီၣ်ဟီၣ်စီၤပၤဟီၣ်ဟီၣ်နီၤ. ပှၤဝဲစံးဘျုးဝဲစံးဖှိၣ်ဒၣ်လၢ နတဲဖိဒိၣ်ဖိၣ်ဃဲန့ၣ်နီၤ. ဝဲစံးဘျုးဝဲစံးဖှိၣ်ဒၣ်ဖိဒိၣ်ဖိၣ်ဃဲန့ၣ် ပှၤအံၤတဲဝဲဖိဒိၣ်ဖိၣ်ဃဲဧၢနီၤ, ဘၣ်စံးဘျုးဘၣ်စံးဖှိၣ်နၤဒုးဖးဒိၣ် တဲဝဲ ခီဖျိလၢနမၤစၢၤသးဖိမုၣ်တၢ်ဒုးန့ၣ်တဲဝဲ. ပှၤကညီလၢအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ်ဒုးနီၤ, အိၣ်ညီဒီဒူၣ်ဒီထၢညါ ဒီးမၤစၢၤသးဖိမုၣ်တန့ၢ်ဘၣ်. လၢနဲဒၣ်တဂၤန့ၣ်နီၤ နမၤစၢၤသးဖိမုၣ်န့ၣ်ဒီး သးစံးဘျုးသးစံးဖှိၣ်နၤဖးဒိၣ်ညါနီၤ. ပှၤတဲဝဲဖါတံၢ်ဧၢ, ဘၣ်ဃးလၢဒီးတကးတဒုန့ၣ်ဒီးတသံဒံးဘၣ်တဲဝဲ, ခီဒုးနီၤ တဘၣ်တၢ်နီတမံၤဘၣ်နီၤ, တၢ်မ့ၢ်ဟဲလီၤတပှၢ်တၢၢ်န့ၣ်နီၤ သးကမၤယဲလီၤနီၤ. ပှၤဒီတကးန့ၣ်ဒုးကဟဲလီၤဝဲဒၣ်ဒုးနီၤ, ဟဲလီၤဝဲဒၣ်ဒုးတဘူၣ်လၢၤယဲဘၣ်နီၤ. တထံၣ်ညါန့ၣ်ဝဲန့ၣ် ပှၤအံၤနီၤ ဝဲဆိကမိၣ်လီၤသးယဲနီၤ, ဒီးတကးဘၣ်ဒီးဒုးပှၤနၢၤသးဒုးကဘၣ်အိၣ်လံနီၤ. ပှၤတုၤလၢ ကန့ၣ်တဘျီန့ၣ် ဒီးတကးန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲတဟဲလီၤလၢစီၤပၤခူစီၤပၤဝ့ၢ်နီတဘျီလၢၤဘၣ်နီၤ. ဝဲတဲဒၣ်လၢနတဲဖိဒိၣ်ဖိၣ်ဃဲန့ၣ်နီၤ ကစီၤပၤန့ၣ် ကဲဖိဒိၣ်နီၤ ခါကန့ၣ်ဒုးနီၤ နသူၣ်လီၤနသးကွံတၢ်မနုၤလဲၣ်တဲဝဲ, ဖါတံၢ်ဧၢတဲဝဲ. ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤ, မ့ၢ်ဘၣ်ဃးလၢခူလဝ့ၢ်မ့ၢ်ဂ့ၤ ဒီးတဲဝဲသးတသူၣ်လီၤသးတသးကွံဘၣ်, တဲဝဲသးတမၤတၢ်နီတမံၤဘၣ်. လၢအပူၤကွံာ်န့ၣ်ဒီး တဲဝဲပှၤမၤဂ့ၤပှၤမၤဝါသးအိၣ်နီၤ, ပှၤမၤဘူၣ်သးဒုးအိၣ်ဒီး သးဆိကမိၣ်န့ၣ်မး လၢသးကမၤဘူၣ်ဆၢက့ၤပှၤညီယဲနီၤ. တဲဝဲဖိဒိၣ် နမၤယါဒုးသ့ဝဲလဲၣ်နီၤ, နကူၣ်န့ၢ်လၢသးဖိမုၣ်ဒုးဒီဂၤညါ ဒီးခီဒုးနီၤ မ့မ့ၢ်ယါန့ၣ်နီၤ မၤဒံးအဂၤဘၣ်နီၤ, နအဲၣ်ဒၣ်က့ၤလၢဘၣ်ဃးလၢယဖိမုၣ်တဂၤဒုးဝံၤလီၤနီၤ. ပှၤအံၤ တဲဝဲ ဖါတံၢ်စီၤပၤဧၢနီၤ, သးကအဲၣ်ဒီးနဖိမုၣ်တမံၤ သးဝဲဒၣ်နီၤ တမ့ၢ်လၢသးတၢ်အိၣ်သးတၢ်ယၢၤနီတမံၤဘၣ်, သးကဲထီၣ်ဝဲဒၣ်လၢဖိၣ်ဃဲဖိဒုးတဂၤလီၤ. ကဲဖိၣ်ဃဲဂ့ၤနီၤ ကဲဖိၣ်ဃဲဘၣ်မ့ၢ်ဂ့ၤ ခီဖျိလၢနမၤစၢၤသးဖိမုၣ်အဃိဒီး ခါက့ၤန့ၣ်နီၤ သးကဒုးတ့သးဒုးခါနၤလၢ ဘၣ်ဃးလၢသးဖိမုၣ်လီၤနီၤ. ပှၤတဘျီညါန့ၣ်ဒုး ဒ်သိးလၢတဲဖိၣ်ဃဲန့ၣ်ဒုးမၤတသ့မၤတဘၣ်. ကဲဖါတံၢ်ဧၢနီၤ နမ့ၢ်ဒုးတ့ဒုးခါယၤတပှၢ်တၢၢ်န့ၣ်နီၤ ခါက့ၤန့ၣ်ဒုး ယဟဲအိၣ်တၢ်န့ၣ်ဒုး ယအိၣ်ဒီးယမုၢ်ဂၤတဂၤဒ့နီၤ, ဒီးယကမၢလၢယမုၢ်ဂၤန့ၣ်နီၤ အဝဲဟဲအိၣ်ဒၣ်က့ၤဖဲအံၤနီၤ. လဲၤကိးန့ၢ်တခီနီၤ ပှၤတထံၣ်ညါန့ၣ်နီၤ ကစီၤပၤန့ၣ် ဝဲမၢလီၤဝဲဒၣ်လၢအပျဲၢ်ဖိအဘီၣ်ဖိန့ၣ်, ဝဲမၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် ကဲ ခါက့ၤန့ၣ်နီၤ လဲၤကိးန့ၢ်က့ၤလၢသးမၤဖိၣ်ဃဲမုၢ်ဂၤတဂၤန့ၣ်တထံၣ်ဧဲနီၤ. ပှၤဒ်သိးလၢစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဝဲလဲၤကိးဝဲဒၣ်န့ၣ် အဝဲလဲၤလဲၤအီၤန့ၣ် ဒီးဝဲလဲၤတုၤဝဲဒၣ်လၢဖိၣ်ဃဲမုၢ်ဂၤအအိၣ်န့ၣ်နီၤ. ဝဲလဲၤတုၤဝဲဒၣ်လၢဖိၣ်ဃဲမုၢ်ဂၤအအိၣ်န့ၣ် ဒီးဝဲတဲဒၣ်ပှၤအံၤ တဲဝဲတမ့ၢ်ဘၣ်ဒုးနီၤ မုၢ်ဂၤဧၢနီၤ ခါက့ၤန့ၣ်နီၤ ကစီၤပၤဒုးမၢလီၤနၤ, အ့ဟ့ဒီးမုၢ်ဂၤတဂၤ ဝဲကနၣ်ထံယါလံ, ဒီးကစီၤပၤတဂၤဒုးမၢလီၤယၤဒုးဘၣ်ဒီးယတၢ်မနုၤလဲၣ်နၤနီၤ. တထံၣ်ညါန့ၣ်နီၤ ပှၤကၠီၤထီၣ်လၢမုၢ်ဂၤလၢလ့ၣ်ပူၤန့ၣ်နီၤ ပှၤဟးက့ၤကိးလၢစီၤပၤခူလၢစီၤပၤဝ့ၢ်လံ. ပှၤဟးက့ၤကိးလၢစီၤပၤခူစီၤပၤဝ့ၢ်တဘျီညါန့ၣ်န့ၣ် ဒီးတုၤလၢဝဲစံၣ်လီၤဝဲန့ၣ်ဒီး အဝဲထံၣ်ဒၣ်လၢ တဲအဖိဒိၣ်ဖိၣ်ဃဲန့ၣ် အဝဲထံၣ်ဒၣ်ဖိဒိၣ်ဖိၣ်ဃဲန့ၣ်န့ၣ်နီၤ မုၢ်ဂၤဧၢ တဲဝဲခါက့ၤန့ၣ်ဒုးနီၤ နတလိၣ်လၢနက့ၤအိၣ်ဒၣ်က့ၤလၢ ဘၣ်ဃးလၢနီၤ နဒဲဖိဆံးဆံးဖိတဖျၢၣ်န့ၣ်လၢၤဘၣ်. ခါက့ၤန့ၣ်ဒီးနအိၣ်က့ၤဒီးယၤဖဲအံၤနီၤ မ့ၢ်ဘၣ်ဃးလၢကစၢ်စီၤပၤတဂၤန့ၣ်ဒီး မ့ၢ်ပှၤတဂၤလၢ သူၣ်ဂ့ၤသးဝါ မ့ၢ်ပှၤတဂၤလၢသူၣ်ဘၣ်သးသ့အခိၣ်ဃိန့ၣ်ဒီး အဝဲကတ့ဃုာ် အဝဲကဖျီဃုာ်ယၤလၢ ဘၣ်ဃးလၢအဖိမုၣ်လီၤနီၤ. တုၤလၢစီၤပၤန့ၣ်ဝဲန့ၣ်နီၤ အဝဲထံၣ်ထီၣ်က့ၤအဖိမုၣ်န့ၣ် အဝဲသူၣ်ခုဝဲသးခုဝဲဒၣ်ဖဲန့ၣ်ဒီး အဝဲတ့ဃုာ်ဝဲဖျီဃုာ်ဒၣ်လၢ နတဲဒီးဖိၣ်ဃဲန့ၣ်လီၤနီၤ. ဝဲတ့ဃုာ်ဝဲဖျီဃုာ်ဝဲဒၣ်ဝံၤတဘျီညါန့ၣ်နီၤ သူၣ်ဖှံသးညီနီၤ ပှၤအီၣ်တကိးအီတကိးဒၣ်န့ၣ်နီၤ တုၤလၢအီတကိးအီတကိးဝံၤတဘျီညါန့ၣ် ဖိၣ်ဃဲဒီးနတဲဒီး စီၤပၤဖိမုၣ်န့ၣ် ဒီးဝဲအိၣ်က့ၤဒၣ်လၢ ခူပူၤလၢဝ့ၢ်ပူၤနီၤ စီၤပၤန့ၣ်ဒီးသူၣ်ခုသးခုနီၤ တုၤလၢဝဲထံၣ်ဘၣ်က့ၤအဖိမုၣ်အီၤန့ၣ် ဒီးအဝဲသူၣ်မုာ်ဝဲသးမုာ်ဖိၣ်ဃဲန့ၣ် ဒီးမုၢ်ဂၤန့ၣ်နီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တထံၣ်ညါဒီး ကွၢ်လၢနတဲမုၢ်သးအီၣ်မုၢ်သးအီန့ၣ်နီၤ အီၣ်န့ၢ်နတဲကိးဆၢကိးကတီၢ်လီၤနီၤ အီၣ်ဘၣ်က့ၤလၢနတဲလၢဝံၣ်ဝံၣ်လၢဘဲဘဲဒီးနီၤ အိၣ်ဃူအိၣ်ဖိးက့ၤဒၣ်လၢနတဲဝ့ၢ်တဖျၢၣ်န့ၣ်ဒီး အိၣ်မုာ်အိၣ်ခုၣ်က့ၤဝဲဒၣ်ဒီးနတဲ တၢ်တဲဖိလၢဖိၣ်ဃဲဖိတဖျၢၣ်န့ၣ်နီၤ ကတၢၢ်ဝဲဒၣ်ဖဲအံၤလီၤနီၤ. ကနၣ်မ့ၢ်မုာ်ဒီးလဲၤဟ့ၣ်ဂံၢ်ဟ့ၣ်ဘါစၢၤလၢ like share ဒီး subscribe ယဲနီၤ သုမ့ၢ်အဲၣ်ဒိးကနၣ်တၢ်လၢပျၢၤဒ်လဲၣ်ဒ်လဲၣ်ဒီး သုဟဲကွဲးလီၤန့ၢ်ယၤလၢ comment ဒီးနီၤ ပကဟဲတဲပၠးဂုာ်သုနီၤ. မ့ၢ်ဘၣ်ဃးလၢတၢ်တဲဖိတဖျၢၣ်အံၤ ဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မၤထီၣ်အီၣ်ထီၣ် ကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.